အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤ. ပူဖိတယုၢ်ဒုးဘၣ်ဃးဝဲဒၣ်ဒီးပိာ်ခွါတဂၤ, ဘၣ်တနံၤအဝဲပှ့ၤဝဲဒၣ်ထံၣ်ကနါဒီး အတၢ်ဘၣ်န့ၢ်အီၤန့ၣ်လီၤနီၤ. ဒီးလၢခံကတၢၢ်တၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ်, ဖဲအံၤပကလဲၤကနၣ်သကိး. တၢ်စံးဝဲဒၣ်တဘျီ, လၢသဝီဖိတဖျၢၣ်အပူၤပိာ်ခွါအိၣ်တဂၤ, ပကိးဝဲဒၣ်အမံၤလၢစီၤပဒဲန့ၣ်လီၤနီၤ. အခဲအံၤစီၤပဒဲန့ၣ် အသးနံၣ်အိၣ်ဝဲဒၣ် 21 နံၣ်န့ၣ်လီၤ. အဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါဒီးတအိၣ်ဘၣ်, ဒီးအမိၢ်အပၢ်စ့ၢ်ကီးတအိၣ်လၢၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ဖဲစီၤပဒဲအသးနံၣ်အိၣ်ဝဲဒၣ်အနံၣ် 10 အခါန့ၣ်, အမိၢ်ဒီးအပၢ်န့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိန့ၣ် သံသဒၣ်ကွံာ်အီၤန့ၣ်လီၤ. ဒီးမ့မ့ၢ်လၢအဘူးတံၢ်ဆွေမျိုးဒီးအမုၢ်အဖါတံၢ်သ့ၣ်တဖၣ်န့ၣ်ဒုး ပျဲတုၤသ့ၣ်ညါဝဲဒၣ်လၢစီၤပဒဲန့ၣ် အမိၢ်အပၢ်တအိၣ်လၢၤဘၣ်တထံဃီန့ၣ် အဝဲသ့ၣ်န့ၣ် သးအုးဝဲဒၣ်လၢကဘၣ်ကွၢ်လုၢ်ဒိၣ်ထီၣ်က့ၤဝဲဒၣ်စီၤပဒဲအဃိန့ၣ်, အဝဲသ့ၣ်န့ၣ် တကနၣ်ဃုာ်ဝဲဒၣ်စီၤပဒဲနီတဂၤဘၣ်န့ၣ်လီၤနီၤ. ဘၣ်ဆၣ်ဒီးတချုးလၢ စီၤပဒဲအမိၢ်ပၢ်သံဒံးဘၣ်အခါန့ၣ်, အဝဲသ့ၣ်ဒီမိၢ်ဝၤခံဂၤလဲၤပှ့ၤဘၣ်န့ၢ်ဝဲဒၣ်ပနၢ်ဖးဖိတဒုန့ၣ်လီၤနီၤ. ဒီးအဝဲသ့ၣ်ဆိကမိၣ်ဝဲဒၣ်လၢကမၢဝဲဒၣ်န့ၣ်လီၤ. ဘၣ်ဆၣ်ဒီးပနၢ်ဖးဖိတဒုတဒိၣ်ထီၣ်ဘၣ်ဒံး, ခီဖျိလၢအဝဲသ့ၣ်ဒီမိၢ်ဝၤခံဂၤတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိန့ၣ် သံသဒၣ်ကွံာ်ဝဲဒၣ်စီၤပဒဲန့ၣ်လီၤ. ဒီးကိးညါလၢအဖံသးဘိန့ၣ် အိၣ်ဝဲဒၣ်သဝီလၢအဂၤတဖျၢၣ်ဒီးနၢ်ဟူဝဲဒၣ်လၢအလံၤခွါစီၤပဒဲန့ၣ် အမိၢ်ပၢ်တအိၣ်လၢၤဘၣ်. ဒီးအဘူးတံၢ်ဆွေမျိုးမုၢ်အဖါတံၢ်သ့ၣ်တဖၣ်န့ၣ်စ့ၢ်ကီး တကနၣ်ဃုာ်အီၤဘၣ်. အဃိန့ၣ် အဖံသးဘိတဂၤဟဲဝဲဒၣ်လၢစီၤပဒဲအအိၣ်ဒီးဟဲကွၢ်ထွဲက့ၤအီၤန့ၣ်လီၤနီၤ. ဒီးဆၢကတီၢ်ဖဲစီၤပဒဲအိၣ်ဝဲဒၣ်ဒီးအဖံသးဘိတဂၤအံၤအခါန့ၣ်, တုၤဒၣ်လဲာ်အဖံသးဘိတဂၤအံၤအသးနံၣ်ဘိကထီၣ်ဘးဝဲဒၣ် 90 လံသနာ်က့, အဖံသးဘိတဂၤအံၤ ဂုာ်ကျဲးစၢးကွၢ်ထွဲအီၤဒီးဂုာ်ကျဲးစၢးမၤစၢၤအီၤလၢတၢ်ကိးမံၤဒဲးအပူၤန့ၣ်လီၤနီၤ. ဘၣ်တနံၤ, ဆၢကတီၢ်ဖဲစီၤပဒဲလဲၤဟးလိာ်ကွဲဝဲဒၣ်လၢသဝီပူၤအခါန့ၣ်, အဝဲထံၣ်ဝဲဒၣ်လၢအသမုၣ်သကိးလၢအသးနံၣ်ပှဲၤဒီးအီၤဒီးသ့ၣ်တဖၣ်န့ၣ် ဝံထီၣ်ဝဲဒၣ်ထၢၣ်ဒီး လဲၤဝဲဒၣ်လၢကၠိပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ဒီးဖဲန့ၣ်အခါ အဝဲတူၢ်ဘၣ်ဝဲဒၣ်မုာ်ဂ့ၤမး, ဒီးအနီၢ်ကစၢ်စ့ၢ်ကီးအဲၣ်ဒိးထီၣ်ဝဲဒၣ်ကၠိန့ၣ်လီၤ. ဒီးဖဲအဝဲဟဲက့ၤတုၤလၢဟံၣ်အခါန့ၣ် အဝဲလဲၤဝဲဒၣ်လၢဖံအိၣ်ဒီးတဲဝဲဒၣ်အဖံန့ၣ်လီၤ. ဖံဧၢ, ယအဲၣ်ဒိးလဲၤထီၣ်ကၠိနၤ. ဖဲမုၢ်ဂီၤယလဲၤဝဲဒၣ်လၢသဝီပူၤဒီးယထံၣ်ဝဲဒၣ်လၢယသကိးသ့ၣ်တဖၣ်န့ၣ်န့ၣ်, ဝံထီၣ်ဝဲဒၣ်ထၢၣ်ဒီးလဲၤဝဲဒၣ်လၢကၠိဒီးယကွၢ်ဒီးဘၣ်ယသးမုာ်မး. မ့ၢ်နဆှၢယၤလၢကၠိကသ့ဧါနီၤ, အဝဲတဲဝဲဒၣ်အဖံ. မ့မ့ၢ်လၢအဖံဒုး, ခီဖျိလၢအနီၢ်ကစၢ်န့ၣ်သးပှၢ်ဒိၣ်မးလံအဃိန့ၣ်, လၢအကလဲၤဃုဝဲဒၣ်ကျိၣ်စ့လၢအလံၤခွါဒီးအံၤအဂီၢ်, ဒီးကဆှၢဝဲဒၣ်အလံၤခွါဒီးအံၤလၢကၠိအဂီၢ်န့ၣ်, တမ့ၢ်တၢ်ညီလၢအဂီၢ်ဘၣ်နီၤ. ဒီးအလံၤခွါဒီးအံၤစံးအီၤယဲတထံဃီန့ၣ် အနီၢ်ကစၢ်န့ၣ် တူၢ်ဘၣ်ဝဲဒၣ်တမုာ်နီတစဲးဘၣ်ဒီး အဝဲပၢၤဝဲဒၣ်မဲာ်ထံမဲာ်နိသ့ၣ်တဖၣ်န့ၣ်တန့ၢ်ဘၣ်န့ၣ်လီၤနီၤ. ဝံၤဘျီန့ၣ်တဲဆၢဝဲဒၣ်စီၤပဒဲန့ၣ်လီၤ. တၢ်လံၤခွါဧၢ, ဖံဒုးဖံအဲၣ်ဒိးဆှၢနၤလၢကၠိန့ၣ်လီၤ. သနာ်က့အခဲအံၤခီဖျိလၢဖံန့ၣ်သးပှၢ်လံဒီး ကလဲၤကဲဝဲဒၣ်ပှၤအပျဲၢ်ဒီးကလဲၤမၤအီၣ်ဝဲဒၣ်တၢ်ငါန့ၣ် တမ့ၢ်တၢ်ညီဘၣ်နီၤ. မ့မ့ၢ်တခီမၤကဲအံၤဧါ, နဆါလီၤအံၤဝဲဒၣ်နပနၢ်ဖးဖိတဒုအံၤဝံၤလီၤ. ဒီးကျိၣ်စ့လၢအန့ၢ်သ့ၣ်တဖၣ်န့ၣ်န့ၣ် ပကလဲၤပှ့ၤဝဲဒၣ်ကၠိတၢ်ဖိတၢ်လံၤဒီး ပကဆှၢနၤလၢကၠိန့ၣ်လီၤနီၤ. ပှၢ်ဖဲအံၤစီၤပဒဲန့ၣ်လီၤဂာ်ဝဲဒၣ်လၢ အဖံတဂၤအံၤတဲအီၤလၢကဆါလီၤဝဲဒၣ်ပနၢ်ဖးတထံဃီန့ၣ် တၢ်ဘၣ်အီၤတမုာ်ဘၣ်နီၤ. ဒီးဖဲအံၤအဝဲတဲဝဲဒၣ်အဖံန့ၣ်လီၤ. တဘၣ်နီတမံၤဘၣ်ဖံဧၢ, ယမ့ၢ်တထီၣ်ဘၣ်ကၠိဘၣ်သနာ်က့ တဘၣ်နီတမံၤဘၣ်. ဒီးယပနၢ်ဖးဖိတဒုဒုး ယဆိကမိၣ်ဒုး ယတဆါအီၤလ့ၤတက့ၤဘၣ်. ဘၣ်မနုၤဃိလဲၣ်န့ၣ်, ကဲဝဲဒၣ်ပနၢ်ဖးဖိတဒုလၢယမိၢ်ဒီးယပၢ်န့ၣ်ဟ့ၣ်လီၤယၤန့ၣ်လီၤနီၤ. ဝံၤဘျီန့ၣ် အဝဲမူထီၣ်ဝဲဒၣ်ပနၢ်ဖးဖိတဒုဒီး လဲၤဝၢ်လီၤဝဲဒၣ်လၢစံာ်ပျီပူၤဒီးဒုးအီၣ်ဝဲဒၣ်နီၣ်န့ၣ်လီၤနီၤ. မ့မ့ၢ်လၢအဖံသးဘိတဂၤအံၤဒုး ကွၢ်ထွဲဝဲဒၣ်အလံၤခွါတဂၤအံၤခံဒီး အဝဲတူၢ်ဘၣ်ဝဲဒၣ်တမုာ်နီတစဲးဘၣ်လၢ အမၤလၢထီၣ်ပှဲၤထီၣ်ဝဲဒၣ်အလံၤခွါတဂၤအံၤအတၢ်လိၣ်ဘၣ်တသ့ဘၣ်န့ၣ်လီၤနီၤ. ဘၣ်ဆၣ်ဒီးစီၤပဒဲန့ၣ် နၢ်ပၢၢ်ဝဲဒၣ်အဖံန့ၣ်လီၤ. လၢအဖံတဂၤအံၤသးပှၢ်လံ, ဒီးမ့ၢ်လဲၤမၤဝဲဒၣ်တၢ်ငါလၢသဝီပူၤဒီး မတဂၤကငါအီၤလဲၣ်နီၤ. အဃိန့ၣ် အနီၢ်ကစၢ်န့ၣ်ကူၣ်ထီၣ်တၢ်လံ. ယဖံတဂၤအံၤလဲၤမၤဝဲဒၣ်တၢ်ငါမ့ၢ်တကဲဘၣ်ဒီး ယကမၤဝဲလၢယကစၢ်ကိးဒဲးဒံးနီၤ. ဒီးလၢခံတနံၤ စီၤပဒဲန့ၣ် အဝဲမူထီၣ်ဝဲဒၣ်ပနၢ်ဖးဖိတဒုဒီး လဲၤဝဲနုာ်လီၤဝဲဒၣ်လၢသဝီပူၤဒီးလဲၤဃုတၢ်မၤန့ၣ်လီၤနီၤ. ဒီးလဲၤစံးဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. မ့ၢ်တၢ်ဖံးတၢ်မၤလၢယဂီၢ်ကအိၣ်ယံၤဧါနီၤ. မ့မ့ၢ်လၢပှၤသဝီဖိသ့ၣ်တဖၣ်အံၤဒုး ပျဲတုၤထံၣ်ဝဲဒၣ်လၢစီၤပဒဲန့ၣ် ဟဲမူၤဝဲဒၣ်ဒီးအပနၢ်ဖးဖိတဒုဒီးဟဲဃုတၢ်မၤတထံဃီန့ၣ် တနီၤနီၤန့ၣ် တဲအီၤကဲအံၤန့ၣ်လီၤ. ဒီးစီၤပဒဲဧၢ, နၤတဂၤအံၤ နသးနံၣ်အိၣ်နံၣ် 10 ဒံးလီၤ. ကြၢးလၢနကဘၣ်ထီၣ်ကၠိထီၣ်ကီၢ်, နဃုဖံးတၢ်မၤတၢ်ကဲအံၤ တၢ်ဖံးတၢ်မၤလၢနဂီၢ်အိၣ်ဝဲလဲၣ်နီၤ တဲဝဲဒၣ်. သနာ်က့တနီၤနီၤန့ၣ် သူၣ်ကညီၤသးကညီၤဘၣ်အဃိန့ၣ် မၢဝဲဒၣ်စီၤပဒဲန့ၣ် လဲၤထဲးဝဲဒၣ်နီၣ်လၢအဝဲသ့ၣ်ဟံၣ်မဲာ်ညါဒီး အဝဲသ့ၣ်န့ၣ်ဟ့ၣ်လီၤဝဲဒၣ်စီၤပဒဲအစ့န့ၣ်လီၤနီၤ. ဒီးပျဲတုၤစီၤပဒဲန့ၣ်န့ၢ်ထီၣ်ဝဲဒၣ်စ့တထံဃီန့ၣ် အနီၢ်ကစၢ်န့ၣ်သူၣ်ခုသးခုရၣ် ဒီးဆိကမိၣ်ဝဲဒၣ်လၢအသးပူၤ, တနံၤညါအံၤဒုး လၢယၤဒီးယဖံဂီၢ်ဟုသးပှ့ၤအိၣ်လံနီၤ. ဝံၤဘျီန့ၣ်လၢဟါလီၤခီ အဝဲဟဲက့ၤနီၣ်ဝဲဒၣ်ဒီးအပနၢ်ဖးဖိတဒုန့ၣ်ဒီး ဟဲက့ၤလၢဟံၣ်န့ၣ်လီၤ. ဒီးဖဲအဝဲဟဲက့ၤတုၤလၢဟံၣ်အခါန့ၣ် အဝဲလဲၤဟ့ၣ်လီၤဝဲဒၣ်စ့သ့ၣ်တဖၣ်န့ၣ်ဒီးအဖံန့ၣ်လီၤနီၤ. ဒီးမ့မ့ၢ်လၢအဖံဒုးထံၣ်ဝဲဒၣ်လၢ အလံၤခွါစီၤပဒဲဟ့ၣ်လီၤစ့ကဲအံၤတထံဃီန့ၣ် အနီၢ်ကစၢ်န့ၣ်ကၠီၣ်ထံအသးလၢ ဒီးဆိကမိၣ်ဝဲဒၣ်လၢ စီၤပဒဲန့ၣ် လဲၤအီၣ်ဟုၣ်ဝဲဒၣ်ပှၤဂုၤပှၤဂၤအစ့န့ၣ်လီၤ. အဃိန့ၣ် အဝဲစံးဝဲဒၣ်စီၤပဒဲန့ၣ်လီၤ. စီၤပဒဲဧၢ, ဒီးစ့သ့ၣ်တဖၣ်အံၤ နလဲၤမၤန့ၢ်ဖဲလဲၣ်? နတၢ်အံၤနလဲၤအီၣ်ဟုၣ်ပှၤဂၤတၢ်ဝါ. စီၤပဒဲတဲအီၤ တမ့ၢ်ယၤန့ၣ်ဘၣ်, ဖံတမ့ၢ်ယၤန့ၣ်ဘၣ်. ယကလဲၤအီၣ်ဟုၣ်ပှၤဂုၤပှၤဂၤတၢ်ဒ်လဲၣ်. ယၤန့ၣ်ယတကဲဝဲဒၣ်ပှၤအီၣ်ဟုၣ်တၢ်ဖိဘၣ်နီၤ. စ့တခါအံၤန့ၣ် ယလဲၤတူၢ်ငါလီၤယသးဒီးယန့ၢ်ဘၣ်ဝဲဒၣ်န့ၣ်လီၤနီၤ. သနာ်က့ဖဲအံၤအဖံန့ၣ်တနၢ်ပၢၢ်ဘၣ်နၤဧၢ, အဃိန့ၣ်စံးဝဲဒၣ်စီၤပဒဲန့ၣ်လီၤ. ဒီးတၢ်လံၤခွါဧၢ, နတၢ်အံၤနလဲၤတူၢ်ငါနသးန့ၣ် ကဲဝဲဒၣ်တၢ်ဖံးတၢ်မၤမနုၤလဲၣ်. နသးနံၣ်အိၣ်အနံၣ် 10 ဒံးလီၤဒီး ပှၤငါနၤအိၣ်ယံၤဧါ. စီၤပဒဲန့ၣ်နံၤထီၣ်ဝဲဒၣ်မိၢ်လံၤမိၢ်လံၤဒီးတဲဝဲဒၣ်အဖံန့ၣ်လီၤ. အိ ဖံ, အနီၢ်ကီၢ်န့ၣ် ယလဲၤဝဲဒၣ်လၢသဝီပူၤန့ၣ် ယလဲၤစံးဝဲဒၣ်ပှၤကညီတဘျုးဂၤညါ, ဘၣ်ဆၣ်ဒီးပှၤတကနၣ်ဃုာ်ယၤနီတဂၤဘၣ်. သနာ်က့လၢခံကတၢၢ်မုၢ်ဂၤအိၣ်တဂၤ, အဟံၣ်မဲာ်ညါန့ၣ် နီၣ်သ့ၣ်တဖၣ်န့ၣ်ထီၣ်ဝဲဒၣ်ဒီဒူၣ်ဒီထၢအဃိန့ၣ်, အမၢဝဲဒၣ်ယထဲးန့ၢ်အနီၣ်ဒီးအဝဲဟ့ၣ်လီၤယၤစ့သ့ၣ်တဖၣ်အံၤန့ၣ်လီၤနီၤ. ဒီးပျဲတုၤအဖံန့ၣ် နၢ်ဟူဝဲဒၣ်လၢ အလံၤခွါစီၤပဒဲရှ့ပၠးအီၤကဲတထံဃီန့ၣ် အဝဲတူၢ်ဘၣ်တၢ်ကိးညါထီၣ်ဝဲဒၣ်ဖးဒိၣ်ညါန့ၣ်လီၤနီၤ. အသီသီခါဒီး အဝဲဆိကမိၣ်ဝဲဒၣ်လၢလံၤခွါတဂၤအံၤ လဲၤအီၣ်ဟုၣ်ဝဲဒၣ်ပှၤဂုၤပှၤဂၤအစ့န့ၣ်လီၤ. အဃိန့ၣ်မ့ၢ်ကဲထီၣ်သးဒ်န့ၣ်ဒုး အဝဲသ့ၣ်ဒီဖံလံၤခံဂၤအံၤ တၢ်ကိၢ်တၢ်ဂီၤထီၣ်, ဘၣ်ဆၣ်ဒီးခဲအံၤသ့ၣ်ညါဝဲဒၣ်လံ. အလံၤခွါတဂၤတမ့ၢ်ဝဲဒၣ်လၢအလဲၤအီၣ်ဟုၣ်ဝဲဒၣ်ပှၤဂုၤပှၤဂၤအစ့ဘၣ်. မ့မ့ၢ်တခီ လဲၤထဲးန့ၢ်ဝဲဒၣ်ပှၤဂုၤပှၤဂၤအနီၣ်ဒီးန့ၢ်ဘၣ်ဝဲဒၣ်န့ၣ်လီၤနီၤ. အဃိန့ၣ်ဖဲအံၤအဝဲဖီၣ်အုဝဲဒၣ်အလံၤခွါတဂၤအံၤဒီးအနီၢ်ကစၢ်န့ၣ်မဲာ်ထံလီၤဝဲဒၣ်န့ၣ်လီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ စီၤပဒဲန့ၣ် ကလဲၤမၤဝဲဒၣ်တၢ်ငါလၢပှၤသဝီဖိသ့ၣ်တဖၣ်န့ၣ် အအိၣ်ကဲအံၤကိးနံၤဒဲးန့ၣ်လီၤနီၤ. တနီၤနီၤဒုးမၢဝဲဒၣ်စီၤပဒဲန့ၣ် လဲၤဒ့ၣ်န့ၢ်ဝဲဒၣ်အထံ, တနီၤနီၤမၢဝဲဒၣ်စီၤပဒဲန့ၣ် မၤကဆှဲကဆှီန့ၢ်ဝဲဒၣ်အဝဲသ့ၣ်ဟံၣ်ပူၤန့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢစီၤပဒဲအဖံဒုး ခီဖျိလၢခဲအံၤအနီၢ်ကစၢ်န့ၣ်သးဘှၣ်ဒိၣ်မးလံအဃိန့ၣ် ဟူးဂဲၤအီၤဒီးတကဲအါယံၤဘၣ်, ကဟးအီၤဒီးဟးတကဲဘၣ်အဃိန့ၣ် ဘၣ်အိၣ်ဝဲဒၣ်လၢဟံၣ်ပူၤယါန့ၣ်လီၤနီၤ. ဘၣ်တနံၤအံၤ ဖဲစီၤပဒဲလဲၤမၤအီၣ်ဝဲဒၣ်တၢ်ငါဒီးဟဲက့ၤလၢဟံၣ်အခါန့ၣ် အဝဲတူၢ်ဘၣ်ဝဲဒၣ်လီၤတိၢ်လီၤဆီဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ကိးနံၤကိးနံၤဖဲအဝဲဟဲက့ၤလၢဟံၣ်အခါန့ၣ် ကထံၣ်ဝဲဒၣ်လၢအဖံသးဘီန့ၣ် ကဆ့ၣ်နီၤဝဲဒၣ်လၢဟံၣ်မဲာ်ညါဒီးဆ့ၣ်နီၤအိၣ်ခိးအခိၣ်န့ၣ်လီၤ. ဘၣ်ဆၣ်ဒီးတနံၤညါအံၤ ဘၣ်မနုၤဃိအဖံသးဘီတဂၤအံၤ တဟဲဆ့ၣ်နီၤအိၣ်ခိးအခိၣ်ဘၣ်လဲၣ်နီၤ. အဃိန့ၣ် အနီၢ်ကစၢ်န့ၣ် ကရီက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီးထံၣ်ဝဲဒၣ်လၢအဖံန့ၣ် မံနီၤဝဲဒၣ်လၢလီၢ်မံခိၣ်ဒီးတသီၣ်တသဲဘၣ်န့ၣ်လီၤ. ဒီးဖဲအံၤစီၤပဒဲန့ၣ် အဝဲလဲၤဝဲဒၣ်လၢအဖံအိၣ်ကယီကယီဒီးလဲၤစံးဝဲဒၣ်အဖံန့ၣ်လီၤ. ဖံဧၢ, ဒီးနတၢ်အံၤနဘၣ်တၢ်မနုၤလဲၣ်, နအိၣ်တဆူၣ်ဘၣ်ဝဲနီၤ. အဖံန့ၣ်တတဲတၢ်နီတမံၤဘၣ်န့ၣ်လီၤ. စီၤပဒဲန့ၣ် အဝဲဖီၣ်ကွၢ်ဝဲဒၣ်အဖံခိၣ်သၣ်ဃံဒီးတၢ်ကိၢ်ထီၣ်နၤဧၢ, ဒီးသ့ၣ်ညါဝဲဒၣ်လံ လၢအဖံန့ၣ် အိၣ်တဆူၣ်ဘၣ်ဒီးတၢ်ကိၢ်ထီၣ်န့ၣ်လီၤ. ဘၣ်ဆၣ်ဒီးအနီၢ်ကစၢ်န့ၣ်တသ့ၣ်ညါဝဲဒၣ်ဘၣ်, မ့ၢ်ကဘၣ်မၤစၢၤဝဲဒၣ်အဖံတဂၤအံၤဒ်လဲၣ်, ကဘၣ်ဒုးအီၣ်ကသံၣ်မနုၤလဲၣ်, ကျိၣ်စ့အီၤဒီးတအိၣ်ဘၣ်နီၤ. ဝံၤဘျီန့ၣ် အဝဲနီၣ်ထီၣ်ဝဲဒၣ်ပနၢ်ဖးတဒုဒီး လဲၤဝဲနုာ်လီၤဝဲဒၣ်လၢသဝီပူၤဒီးလဲၤဃ့ဝဲဒၣ်တၢ်မၤစၢၤန့ၣ်လီၤ. ဖဲအံၤစီၤပဒဲန့ၣ် တဲဝဲဒၣ်ပှၤသဝီဖိသ့ၣ်တဖၣ်အံၤန့ၣ်လီၤ. ဝံသးစူၤမၤစၢၤယၤယ့ၣ်, အခဲအံၤယဖံအိၣ်တဆူၣ်ဘၣ်ဒီးတၢ်ကိၢ်ထီၣ်န့ၣ်လီၤ. နသုကသံၣ်ကသီမ့ၢ်အိၣ်ဒီးဟ့ၣ်လီၤယၤထံမး, ယကလဲၤဒုးအီၣ်ဝဲဒၣ်ယဖံန့ၣ်လီၤ. ဘၣ်ဆၣ်ဒီးပှၤသဝီဖိသ့ၣ်တဖၣ်အံၤ တကနၣ်ဃုာ်အီၤနီတဂၤဘၣ်န့ၣ်လီၤနီၤ. ဖဲအံၤပမ့ၢ်ကွၢ်ဒီး အနီၢ်ကစၢ်န့ၣ် ဖးလီၤသးကညီၤညါ, လဲၤထီၣ်ဝဲဒၣ်လၢပှၤသ့ၣ်တဖၣ်န့ၣ် ဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်ဒီးလဲၤဃ့ဝဲဒၣ်တၢ်မၤစၢၤန့ၣ်လီၤ. ဒီးမတဂၤမးတကနၣ်ဃုာ်အီၤဘၣ်. ဒီးဖဲအံၤခီဖျိလၢပှၤသဝီဖိသ့ၣ်တဖၣ်အံၤ တကနၣ်ဃုာ်အီၤဒီးတမၤစၢၤအီၤနီတဂၤဘၣ်အဃိန့ၣ်, ဖဲအဝဲဟဲက့ၤလၢဟံၣ်အခါန့ၣ် ထ ထံၣ်ဝဲဒၣ်လၢအဖံသးဘိတဂၤအသးသမူတအိၣ်လၢၤဘၣ် ဒီးသံသဒၣ်ကွံာ်အီၤန့ၣ်လီၤနီၤ. ဖဲန့ၣ်အခါနီၢ်ကစၢ်န့ၣ် ဖီၣ်ဟုတံၢ်ဃာ်ဝဲဒၣ်အဖံတဂၤအံၤဒီးဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် စးထီၣ်ဖဲအမိၢ်အပၢ်သံသဒၣ်ကွံာ်ဝံၤအလီၢ်ခံ ပှၤတဂၤလၢအိၣ်ဝဲဒၣ်လၢအကပၤဒီးကွၢ်ထွဲက့ၤအီၤန့ၣ် ကဲဝဲဒၣ်အဖံသးဘိတဂၤအံၤန့ၣ်လီၤနီၤ. ဒီးအဖံသးဘိန့ၣ် အိၣ်ဒီးအီၤတုၤလၢအသးနံၣ်အိၣ်ဝဲဒၣ် 21 နံၣ်တစုန့ၣ်လီၤ. ဒီးစးထီၣ်ဖဲအဖံသးဘိတဂၤအံၤသံသဒၣ်ကွံာ်အလီၢ်ခံ အနီၢ်ကစၢ်န့ၣ် ဘၣ်အိၣ်ဝဲဒၣ်ထဲတဂၤဧိၤဒီးအတၢ်အိၣ်မူန့ၣ်လီၤသံသညိနီၤ. ဘၣ်ဆၣ်ဒီးအနီၢ်ကစၢ်န့ၣ် တဟ့ၣ်ဆူၣ်ဘၣ် မ့မ့ၢ်တခီစဲးအိၣ်မူဝဲဒၣ်လၢအဂ့ၤကတၢၢ်န့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် စီၤပဒဲန့ၣ်ကမူထီၣ်ဝဲဒၣ်အပနၢ်ဖးဖိတဒုအံၤဒီး ကလဲၤဝဲဒၣ်လၢသဝီလၢအဂုၤအဂၤသ့ၣ်တဖၣ်န့ၣ်လီၤနီၤ. ဒီးလဲၤစံးဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢ မ့ၢ်နသုလိၣ်ဘၣ်ဝဲဒၣ်ပနၢ်တဂၤဂၤယဲဧါ, အခဲအံၤန့ၣ် ယဟ့ၣ်ငါလီၤဝဲဒၣ်ယပနၢ်န့ၣ်လီၤ. မ့တမ့ၢ်ဘၣ်တခီတၢ်ဖံးတၢ်မၤလၢယဂီၢ်မ့ၢ်အိၣ်န့ၣ် နသုမၢယၤသ့န့ၣ်လီၤနီၤ. ဒီးပှၤသဝီဖိတနီၤနီၤဘၣ်ဝဲဒၣ်လၢအဝဲသ့ၣ်န့ၣ် သူၣ်ဘုသူၣ်ဟုဒီးလိၣ်ဘၣ်ဝဲဒၣ်ပနၢ်န့ၣ်လီၤနီၤ. အဃိန့ၣ်အဝဲသ့ၣ်န့ၣ် ဟဲငါဝဲဒၣ်ပနၢ်လၢစီၤပဒဲအအိၣ်န့ၣ်လီၤ. တနီၤနီၤဒုးတမ့ၢ်ထဲအငါဝဲဒၣ်တသီခံသီဘၣ်, မ့မ့ၢ်တခီငါဝဲဒၣ်ထီၣ်ဘးဝဲဒၣ်လၢအနွံန့ၣ်လီၤနီၤ. ဘၣ်တနံၤ ဆၢကတီၢ်ဖဲစီၤပဒဲလဲၤဝဲနုာ်လီၤဝဲဒၣ်လၢအသဝီပူၤဒီးဆိကမိၣ်ဝဲဒၣ်လၢကလဲၤဃုဝဲဒၣ်တၢ်ဖံးတၢ်မၤအခါန့ၣ် အဝဲတိၢ်လိာ်သးဒီးဖါတံၢ်တဂၤနၤဧၢ. ဖါတံၢ်တဂၤအံၤဆ့ၣ်နီၤဝဲဒၣ်လၢကျဲကပၤဒီးအဝဲဆါဝဲဒၣ်ထံၣ်ကနါန့ၣ်လီၤနီၤ. ဖဲန့ၣ်အခါ စီၤပဒဲန့ၣ်လဲၤဝဲဒၣ်လၢဖါတံၢ်တဂၤအံၤအအိၣ်ဒီးစံးအီၤန့ၣ်လီၤ. ဝဲတံၢ်ဧၢ, ဒီးနၤတဂၤယတထံၣ်ဘူးနၤနီတဘျီလဲၣ်, မ့ၢ်နအိၣ်ဟဲဖဲလဲၣ်နၤ, နဟဲမၤတၢ်မနုၤလဲၣ်, ဒီးနတၢ်အံၤနဆါတၢ်မနုၤသ့ၣ်တဖၣ်အံၤလဲၣ်နီၤ, အဝဲစံးဝဲဒၣ်. ဒီးဖဲအံၤဖါတံၢ်တဂၤအံၤန့ၣ်တဲအီၤ, အီ ယၤန့ၣ် ယအိၣ်ဟဲဝဲဒၣ်လၢသဝီလၢအဂၤတဖျၢၣ်န့ၣ်လီၤ. ဒီးယဟဲဆါဝဲဒၣ်ထံၣ်ကနါန့ၣ်လီၤ. နကပှ့ၤဧါ, နပှ့ၤစၢ်တဘ့ၣ်သၢ, မ့ၢ်ဘၣ်န့ၣ် နကန့ၢ်ဝဲဒၣ်စ့အကလီၢ် 60 ညါ. ဒီးပျဲတုၤစီၤပဒဲန့ၣ်နၢ်ဟူယဲထံဃီန့ၣ် ကၠီထံသးလၢအတၢ်အိၣ်မူပူၤန့ၣ် အတနၢ်ဟူဘူးဘၣ်ဝဲဒၣ်ထံၣ်ကနါဆဲကနါနီတဘျီနီၤ. ဒီးပျဲတုၤဖါတံၢ်တဂၤအံၤတဲအီၤယဲထံဃီန့ၣ် အနီၢ်ကစၢ်န့ၣ် အဲၣ်ဒိးသ့ၣ်ညါအါထီၣ်ဝဲဒၣ်န့ၣ်လီၤနီၤ. အဃိန့ၣ် အဝဲစံးဝဲဒၣ်ဖါတံၢ်တဂၤအံၤန့ၣ်လီၤ. ဒီးဖါတံၢ်, နတဲတၢ်အံၤနီၢ်ကီၢ်လၢ်, ယမ့ၢ်ပှ့ၤဝဲဒၣ်တဘ့ၣ် ယတၢ်မ့ၢ်ဘၣ်န့ၣ် ကန့ၢ်ဝဲဒၣ်အကလီၢ် 60 ညါဧါ. အကလီၢ် 60 ညါဒုး စ့ဒုးတမ့ၢ်တၢ်တစဲးတမှဲၤဘၣ်. ဖါတံၢ်တဂၤတဲအီၤ နီၢ်ကီၢ်, နမ့ၢ်တနာ်ဘၣ်နပှ့ၤစၢ်သၢ, ဘၣ်သ့ၣ်သ့ၣ်နတၢ်ဘၣ်သ့လီၤ. ဒီးဖဲအံၤစီၤပဒဲန့ၣ်တဲအီၤ, ဒီးယပှ့ၤယတၢ်မ့ၢ်ဘၣ်လီၤ ယကဘၣ်လဲၤထုးထီၣ်စ့ဘျီ. ဖါတံၢ်တဂၤတဲအီၤ တလိၣ်ကိၢ်ရ့ၣ် ဖိဒိၣ်ခွါ တလိၣ်ကိၢ်ရ့ၣ်, နတၢ်မ့ၢ်ဘၣ်န့ၣ် နလဲၤလၢဖါတံၢ်အအိၣ်န့ၣ်, ဖါတံၢ်ကဟ့ၣ်လီၤနၤစ့ဒၣ်ဝဲ. အံၤဖါတံၢ်သဝီန့ၣ်အိၣ်ဖဲတၢ်တဖျၢၣ်န့ၣ်လီၤနီၤ, အဝဲနဲၣ်ကၠိဝဲဒၣ်. ဖဲအံၤစီၤပဒဲန့ၣ် သီသီခါအဝဲဆိကမိၣ်ဒၣ်လၢတပှ့ၤဘၣ်နၤ, ဘၣ်မနုၤဃိလဲၣ်န့ၣ်, အဝဲတနၢ်ဟူဘူးဘၣ်ဝဲဒၣ်ယဲဘၣ်, တသ့ၣ်ညါဘူးဝဲဒၣ်ယဲဘၣ်, မ့ၢ်ဖါတံၢ်တဂၤအံၤကဲဝဲဒၣ်မတၤတဂၤလဲၣ် တထံၣ်ဘူးဘၣ်နီတဘျီယဲဘၣ်. ဘၣ်ဆၣ်ဒီး အဝဲအဲၣ်ဒိးဆါကွၢ်ဝဲဒၣ်နၤဧၢ. ဝံၤလီၤန့ၣ်တဲဝဲဒၣ်, မ့ၢ်ယဲန့ၣ်မၤယဲအံၤတံၢ်, ယကပှ့ၤစၢၤနၤတဘ့ၣ်. နတဲနသဝီအိၣ်ဖဲန့ၣ်မ့ၢ်ဧါ, သဝီတဖျၢၣ်န့ၣ် လၢညါယလဲၤမၤအီၣ်တၢ်ငါဆူၣ်တၢ်. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ယဆိကမိၣ်ဒီး ယလဲၤလၢနဟံၣ်ဒီး ယကဘၣ်တိၢ်နၤဒၣ်အီၤ, ယကလဲၤဃုနၤဒၣ်ဝဲ ယတၢ်မ့ၢ်ဘၣ်နီၤတဲဝဲ. ဝံၤလီၤန့ၣ် စီၤပဒဲန့ၣ်ပှ့ၤဝဲဒၣ်ထံၣ်ကနါတဘ့ၣ်န့ၣ်လီၤနီၤ. ဒီးဖဲအဝဲဟဲက့ၤလၢဟံၣ်အခါန့ၣ်, အနီၢ်ကစၢ်န့ၣ်ဒၢးထီၣ်ဝဲဒၣ်ဒီးပနၢ်ဖးတဒုတခီခီ, တဲဒၣ်ဒီးပနၢ်ဖးတဒုတခီခီန့ၣ်လီၤနီၤ. ပနၢ်ဖးဧၢ, နကွၢ်လၢအံၤဒ် ယပှ့ၤဝဲဒၣ်ထံၣ်ကနါတဘ့ၣ်နၤဧၢ. တၢ်လၢထံန့ၣ်ကဲတၢ်မနုၤလဲၣ် ယတသ့ၣ်ညါယဲဘၣ်. စးကွၢ်သးမၤဒ်မ့ၢ်ဘၣ်တဘၣ်တသ့ၣ်ညါဘၣ်. လၢအဂီၤန့ၣ်တံၢ်ဂၤန့ၣ်တဲဝဲဒၣ်လၢထံကနါကအိးထီၣ်န့ၣ်လီၤ. ပကအိးထီၣ်ကနၣ်စၢ်မးလၢကလံၤဒၢပူၤဒံး. မ့ၢ်ထံကနါကအိးထီၣ်ဝဲဒၣ် ကနၣ်မနုၤလဲၣ်နီၤတဲဝဲဒၣ်. ဝဲတဲတခီခီဟးက့ၤတခီခီန့ၣ်လီၤ. ဒီးလၢခံတနံၤဒ်ညီနုၢ်အသိးန့ၣ်လီၤ. စီၤပဒဲန့ၣ်မူထီၣ်ဝဲဒၣ်ပနၢ်ဖးတဒုဒီးလဲၤဃုမၤဝဲဒၣ်တၢ်ငါလၢသဝီပူၤန့ၣ်လီၤနီၤ. ဒီးတနံၤညါအံၤ ထံကနါအိးထီၣ်အဃိန့ၣ်, အနီၢ်ကစၢ်န့ၣ်ကရီဟးက့ၤဝဲဒၣ်လၢဟံၣ်ဒီးအိးထီၣ်ဝဲဒၣ်ကလံၤဒၢန့ၣ်လီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီးပှၤကၠီညၣ်လီၤဝဲဒၣ်လံနၤဧၢ, လၢတနံၤညါအံၤန့ၣ် ထံကနါအိးထီၣ်မနုၤလဲၣ်. ဒီးဖဲစီၤပဒဲကွၢ်လီၤဝဲဒၣ် ထံကနါတဘ့ၣ်လၢအပှ့ၤဝဲဒၣ်ထံဃီန့ၣ်, အတၢ်ဘၣ်န့ၢ်အီၤနၤဧၢ, အဃိန့ၣ် အဝဲန့ၢ်ဝဲဒၣ်စ့ကလီၢ် 60 န့ၣ်လီၤ. သနာ်က့ အနီၢ်ကစၢ်န့ၣ်တသ့ၣ်ညါဝဲဒၣ်ဘၣ်, မ့ၢ်ကဘၣ်လဲၤထုးထီၣ်ဝဲဒၣ်စ့ဖဲလဲၣ်. ဖဲန့ၣ်အခါ အဝဲနီၣ်ထီၣ်ဘၣ်အံၤဝဲဒၣ်လၢဖါတံၢ်တဂၤန့ၣ်တဲအီၤန့ၣ်လီၤ. နတၢ်မ့ၢ်ဘၣ်န့ၣ် ဟဲလၢယအိၣ် ယကဟ့ၣ်လီၤနၤစ့န့ၣ်လီၤနီၤ. ဒီးဖဲန့ၣ်စီၤပဒဲဒီးတအိၣ်ခိးတၢ်လၢၤဘၣ်နီၤ, မ့မ့ၢ်တခီ အဝဲကရီနီၣ်ထီၣ်ဝဲဒၣ်ပနၢ်ဖးတဒုဒီးလဲၤဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ်လီၤနီၤ. ဘၣ်ဆၣ်ဒီးဖဲလဲၤဝဲနုာ်လီၤဝဲဒၣ်လၢသဝီပူၤအခါန့ၣ်, ပှၤသဝီဖိတနီၤနီၤကွၢ်နီၣ်ဘၣ်န့ၣ်လီၤ. ဒီးစံးအီၤလၢ စီၤပဒဲဧၢ, ဒီးနတၢ်အံၤနဟဲဃုတၢ်မၤဒ်မ့ၢ်ဝဲလဲၣ်နၤ, မုၢ်ဘိကလီၤနုာ်လံဒီး. စီၤပဒဲးတဲအီၤ, မ့ၢ်ဝဲလဲၣ်, ယဟဲန့ၣ်ယဟဲဃုဝဲဒၣ်ဖါတံၢ်တဂၤနၤဧၢ တဲဝဲ. ဖါတံၢ်တဂၤန့ၣ် ကဲဝဲဒၣ်ပှၤတဂၤလၢအဆါထံၣ်ကနါန့ၣ်လီၤ. ပှၤဖဲဝဲသ့ၣ်တဖၣ်တသ့ၣ်ညါဝဲဒၣ်ဖါတံၢ်တဂၤနီတဂၤနီၤ, တဲဝဲဒၣ်ဖါတံၢ်ဖဲလဲၣ်တဂၤလဲၣ် ပတသ့ၣ်ညါလဲၣ်, ဒီးပတထံၣ်ဝဲဒၣ်ပှၤဆါထံၣ်ကနါနီတဂၤယဲၢ်ဘၣ်. ဖဲအံၤစီၤပဒဲးန့ၣ် လီၤဂာ်ဝဲဒၣ်လၢအတၢ်မုၢ်လၢ်န့ၣ် လီၤစှၤညီမးဟ့လီၤနီၤ, ဆိကမိၣ်ဝဲဒၣ်လၢသးပူၤ, ဒီးတၢ်မၤတခိၣ်အံၤဒုး, ဖါတံၢ်တဂၤအံၤဟဲလံၣ်ဂၤဒုးမ့ၢ်ဘၣ်လဲၣ်နၤ. ဝံၤလီၤန့ၣ် အဝဲလူၤစးဝဲဒၣ်လၢသဝီပူၤန့ၣ်လီၤနီၤ. စးဝဲဒၣ်ပှၤမုၢ်လံၤမုၢ်ပှၢ်မ့ၢ်ဂ့ၤ, ဖိဒံဖိသၣ်မ့ၢ်ဂ့ၤနီၤ, သူၣ်က့သးပှၢ်မ့ၢ်ဂ့ၤ အဝဲစးလၢာ်ကၠီ, ဒီးမတဂၤမးတသ့ၣ်ညါဝဲဒၣ်ဖါတံၢ်တဂၤအံၤဘၣ်န့ၣ်လီၤ. ဘၣ်ဆၣ်ဒီးလၢခံကတၢၢ်, အဝဲလဲၤတိလိာ်သးဒီးမုၢ်ဂၤတဂၤနၤ. မုၢ်ဂၤတဂၤအံၤကဲဝဲဒၣ်ပှၤတဂၤလၢထိဆဲဆူၣ်ထိဆံဆူၣ်န့ၣ်လီၤ. ပျဲတုၤစီၤပဒဲးစးဝဲဒၣ်မုၢ်ဂၤတဂၤအံၤ ဘၣ်ဃးဝဲဒၣ်ဒီး ဖါတံၢ်တဂၤလၢဆါဝဲဒၣ်ထံၣ်ကနါတထံၣ်ဃီန့ၣ်, မုၢ်ဂၤတဂၤအံၤတဲအီၤ, နဟဲဃုဝဲဒၣ်ဖါတံၢ်လၢအဆါထံၣ်ကနါတဂၤန့ၣ်မ့ၢ်ဧါ. ဟဲဟဲဟဲပိာ်ယခံ, ယသ့ၣ်ညါဟံၣ် ယကလဲၤစၢၤနၤဒံး. ပှၤ, ဖဲစီၤပဒဲးန့ၣ်သးခုရၣ်နီၤ, အဝဲပိာ်ထီၣ်ဝဲဒၣ်မုၢ်ဂၤတဂၤအံၤခံဒီး လဲၤဝဲဒၣ်လၢဖါတံၢ်တဂၤလၢအဆါဝဲဒၣ်ထံၣ်ကနါတဂၤအံၤဟံၣ်န့ၣ်လီၤ. မ့မ့ၢ်လၢဖါတံၢ်တဂၤအံၤ ပျဲတုၤထံၣ်ဝဲဒၣ်စီၤပဒဲးထံၣ်ဃီန့ၣ်, အနီၢ်ကစၢ်န့ၣ်ဆိကမိၣ်လၢသးပူၤ, ဒီးပှၤတဂၤအံၤလၢမဟါယလဲၤဆါဝဲဒၣ်ထံၣ်ကနါဒီး, အပှ့ၤထံၣ်ကနါလၢယအိၣ်တမ့ၢ်ဧါ, ဒ်အံၤအတၢ်ဘၣ်ဝဲမ့ၢ်နီၤ. အဃိန့ၣ်အဝဲကိးဝဲဒၣ်စီၤပဒဲးန့ၣ်လီၤ. ဖိဒိၣ်ခွါ ဖိဒိၣ်ခွါ ဟဲဝဲနုာ်လီၤလၢဟံၣ်ပူၤ, ဟဲဟဲ. ဖဲန့ၣ်စီၤပဒဲးန့ၣ် လဲၤဆ့ၣ်နီၤဝဲဒၣ်လၢဟံၣ်ပူၤဒီးဖါတံၢ်တဂၤစံးအီၤ, ဒီးနတၢ်အံၤနဟဲလၢဖါတံၢ်အိၣ်တၢ်ဂ့ၢ်လီၤဆီအိၣ်တမံၤမံၤဧါ. ယကွၢ်နၤလီၤဂာ်လၢမဟါဂ့ၤ, ယလဲၤဆါဝဲဒၣ်ထံၣ်ကနါလၢသဝီတဖျၢၣ်အပူၤဒီး, ဖိဒိၣ်ခွါအိၣ်တဂၤဟဲပှ့ၤထံၣ်ကနါလၢယအိၣ်န့ၣ်လီၤ. အကဲနၤဝဲနတၢ်န့ၣ်. စီၤပဒဲးန့ၣ်တဲအီၤ မ့ၢ်တံၢ်, ယၤလီၤပှၤတဂၤန့ၣ်ယၤလီၤ. ကဲကဲအံၤ ယထိထံၣ်ဒီးယတၢ်ဘၣ်နၤဧၢ တဲဝဲ. ဖဲန့ၣ်ဖါတံၢ်တဂၤတဲ ဖဲလဲၣ်ဖဲလဲၣ်ကွၢ်မးဒံး. ဖါတံၢ်တဂၤအံၤအိးထီၣ်ကွၢ်ဒီးတၢ်န့ၣ်ဘၣ်နီၢ်ကီၢ်လီၤနၤဧၢနီၤ. တၢ်နီၢ်ကီၢ်န့ၣ် ပှၤတဂၤလၢ်လၢ်လၢ ပှ့ၤဝဲဒၣ်ထံၣ်ကနါဒီး မ့ၢ်ဘၣ်န့ၣ် ကဘၣ်လဲၤထုးထီၣ်ဝဲဒၣ်လၢဝ့ၢ်ပူၤဒီး အိၣ်ဝဲဒၣ်တၢ်လီၢ်ဖးယံၤန့ၣ်လီၤနီၤ. သနာ်က့ဖါတံၢ်တဂၤအံၤန့ၣ် အကျိၣ်စ့အိၣ်အဃိန့ၣ် တဲဝဲဒၣ်စီၤပဒဲးန့ၣ်လီၤ. ဖိဒိၣ်ခွါဧၢ, မၤကဲကဲအံၤ, ဖါတံၢ်ကဟ့ၣ်လီၤနၤစ့, ဒီးနတလိၣ်လဲၤဝဲဒၣ်လၢဝ့ၢ်ပူၤလၢၤဘၣ်နီၤ. ပှၤမ့ၢ်လၢ စီၤပဒဲးဒုးသးခုတၢ် တဲဝဲဒၣ်တံၢ် ဘၣ်ပိာ်လီၤမ့ၢ်ယဲန့ၣ်န့ၣ် နဟ့ၣ်လီၤယၤတဲဝဲ. ဖါတံၢ်တဂၤထုးထီၣ်ဝဲဒၣ် စ့ကလီၢ် 60 ဒီးဟ့ၣ်လီၤအီၤန့ၣ်လီၤနီၤ. သနာ်က့အဝဲထုးကွံာ်ဝဲဒၣ် တၢ်ခိသွဲတစဲးတမှဲၤန့ၣ်လီၤ. မ့မ့ၢ်လၢစီၤပဒဲးဒုး ထံၣ်ထီၣ်ဝဲဒၣ်သ့ၣ်ဒီးကျိၣ်စ့သ့ၣ်တဖၣ်အံၤ ဒီဒူၣ်ဒီထၢထံဃီန့ၣ်, အနီၢ်ကစၢ်န့ၣ် သွံၣ်တိၢ်ဘိကထီၣ်ညီမးဟ့ၣ်အီၤနီၤ. ဘၣ်မနုၤဃိလဲၣ်န့ၣ် လၢတၢ်အိၣ်မူပူၤန့ၣ် အတထံၣ်ဘူးဘၣ်ဝဲဒၣ် ကျိၣ်စ့အါအါဂီၢ်ဂီၢ်နီတဘျီဒီး, ဝံၤဘျီန့ၣ် အဝဲဟ့ၣ်လီၤဝဲဒၣ် ဖါတံၢ်တဂၤအံၤကိၣ်ပှ့ၤတစဲးတမှဲၤဒီးတဲဝဲဒၣ်, တံၢ်, တၢ်ဘျုးဖးဒိၣ်လီၤနီၤ, တၢ်ဘျုးတဆံးဘၣ်တဲဝဲ, ယကက့ၤလီၤခဲအံၤ, ယကက့ၤတ့ထီၣ်ယဟံၣ်ဒံးတဲဝဲ. မ့မ့ၢ်လၢဖါတံၢ်တဂၤအံၤ တဲဝဲဒၣ် ဂ့ၤလံဂ့ၤလံ ဖိဒိၣ်ခွါ, နၤတဂၤအံၤ နတၢ်ဘူၣ်တၢ်ဝံနကၢ်ဖးဂ့ၤညါ, နပှ့ၤတတၢတဘျီဒီးနတၢ်ဘၣ်လီၤ. နသ့ၣ်ညါယၤလၢသဝီတဖျၢၣ်အံၤပူၤန့ၣ်, ယဟးလူၤဆါန့ၢ်ဝဲဒၣ်သဝီဖိသ့ၣ်တဖၣ်အံၤ ပှၤတကနၣ်ဃုာ်ယၤနီတဂၤဘၣ်နီၤ. ပှၤတနီၤနီၤပှ့ၤဝဲဒၣ်ဘျီလၢအဆံဆံလံတၢ်တဘၣ်နီတဘျီဘၣ်လီၤ. နတၢ်ဘူၣ်တၢ်ဝံဖးဂ့ၤညါနီၤတဲဝဲ. ဝံၤလီၤန့ၣ် စီၤပဒဲးန့ၣ် နီၣ်ထီၣ်ဝဲဒၣ်ပနၢ်ဖးတဒုန့ၣ်ဒီး ဟးက့ၤဝဲဒၣ်လၢသဝီပူၤန့ၣ်လီၤနီၤ. ဒီးပျဲတုၤအဝဲဟဲက့ၤတုၤလၢဟံၣ်အခါန့ၣ်, အနီၢ်ကစၢ်န့ၣ် သူၣ်ကိၢ်သးဂီၤတၢ်ဒိၣ်မးန့ၣ်လီၤနီၤ. ဆိကမိၣ်ဒၣ်ဒီးကျိၣ်စ့သ့ၣ်တဖၣ်အံၤ အါတဘၢဘၢဒီး ယကဘၣ်လဲၤပာ်ခူသူၣ်ဖဲလဲၣ်. ဒီးသးအုးဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ် ကဟဲအီၣ်ဟုၣ်တၢ်န့ၣ်လီၤ. ဒီးမ့မ့ၢ်လၢသဝီပူၤပှၤသဝီဖိသ့ၣ်တဖၣ်န့ၣ်ဒီး စးထီၣ်သ့ၣ်ညါဝဲဒၣ်လံနၤဧၢ, လၢအဝဲသ့ၣ်သဝီပူၤန့ၣ် ပှၤထိထံၣ်ပိာ်တဂၤန့ၣ်လီၤနီၤ. ဘၣ်ဆၣ်ဒီးမတဂၤမးတသ့ၣ်ညါဘၣ်န့ၣ်လီၤ. ပှၤတဂၤန့ၣ်န့ၣ်ကဲဝဲဒၣ်စီၤပဒဲးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, စီၤပဒဲးန့ၣ် ကဲဝဲဒၣ်ပှၤဖှီၣ်ဖိယာ်ဖိ ပှၤဖိၣ်ဃဲအဃိန့ၣ်, ပှၤသဝီဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ် လၢကလဲၤပှ့ၤဝဲဒၣ်ထံကနါဒီးကျိၣ်စ့န့ၣ်တအိၣ်ဘၣ်. အဃိန့ၣ် အဝဲသ့ၣ်ဆိကမိၣ်ဝဲဒၣ်လၢကဘၣ်မ့ၢ်ဝဲဒၣ်ပှၤဂုၤပှၤဂၤန့ၣ်လီၤနီၤ. ဘၣ်ဆၣ်ဒီးတမ့ၢ်ယၤန့ၣ်ဘၣ်. ပှၤတဂၤလၢထိထံၣ်ဘၣ်ဒီးထိထံၣ်ပိာ်န့ၣ် ကဲဝဲဒၣ်စီၤပဒဲးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါအံၤဒုး ဟူထီၣ်သါလီၤဝဲဒၣ်ဒီးလဲၤဝဲဒၣ်တုၤလၢစီၤပဒဲးအမုၢ်ဂၢ်ဖါတံၢ်ဒီးအဘူးတံၢ်ဆွေမျိုးသ့ၣ်တဖၣ်န့ၣ် နၢ်ကုပူၤနၤဧၢ, ဒီးအဝဲသ့ၣ်သ့ၣ်ညါဝဲဒၣ်လံ. အခဲအံၤစီၤပဒဲးန့ၣ် ကဲဝဲဒၣ်ပှၤတဂၤလၢထိထံၣ်ပိာ်ဒီး ထိထံၣ်ဘၣ်န့ၣ်လီၤနီၤ. ဒီးအဝဲသ့ၣ်ဆိကမိၣ်ဝဲဒၣ်လၢကဟဲဟးအိၣ်သကိးဝဲဒၣ် စီၤပဒဲးဒီးကဟဲဃ့ဝဲဒၣ်အကျိၣ်အစ့န့ၣ်လီၤ. မ့မ့ၢ်လၢစီၤပဒဲးဒီးအနီၢ်ကစၢ်န့ၣ် တဆိကမိၣ်ဝဲဒၣ်နီတဘျီယဲဘၣ်. အမုၢ်ဂၢ်ဖါတံၢ်အဘူးတံၢ်ဆွေမျိုးသ့ၣ်တဖၣ်အံၤန့ၣ် နၢ်ဟူဝဲဒၣ်အဂ့ၢ်အကျိၤဒီးကဟဲလၢအအိၣ်န့ၣ်လီၤနီၤ. ဘၣ်တနံၤဆၢကတီၢ်ဖဲ အဝဲဒုးအီၣ်ဝဲဒၣ် ပနၢ်ဆါလၢဟံၣ်မဲာ်ညါအခါန့ၣ် အိၣ်အိၣ်အမုၢ်ဂၤဖးတံၢ်ဒီး ဘိးတံၢ်ဆွေမျိုးသ့ၣ်တဖၣ်န့ၣ် ဟဲညါဒီဒူၣ်ဒီထၢနီၤ. တနီၤနီၤစီၤပဒဲဒုးကွၢ်နီၣ်ဘၣ်, သနာ်က့တနီၤနီၤကွၢ်နီၣ်တဘၣ်ဘၣ်နၤဧၢ. ပှၤသ့ၣ်တဖၣ်အံၤဟဲန့ၣ် တမ့ၢ်ဝဲဒၣ်လၢအသ့ၣ်နီၣ်ဘၣ်ဝဲဒၣ်စီၤပဒဲဒီးဟဲဘၣ်နီၤ. မ့မ့ၢ်တခီနၢ်ဟူဝဲဒၣ်လၢစီၤပဒဲန့ၣ် ထိထံပီၤဒီးကျိၣ်စ့အိၣ်ဒၣ်ဒီဒူၣ်ဒီထၢအဃိန့ၣ် ကဟဲဃ့ဝဲဒၣ်ကျိၣ်စ့န့ၣ်လီၤ. စီၤပဒဲန့ၣ်စံးဝဲသ့ၣ်န့ၣ်လီၤ. ဒီးနသုဒုးနသုအိၣ်ဟဲဖဲလဲၣ်နၤ, နသုကလဲၤဖဲလဲၣ်, နသုဟဲလၢယအိၣ်ဒီဒူၣ်ဒီထၢ. ဘၣ်မ့မ့ၢ်လၢအမုၢ်ဖးတံၢ်ဒုး ဟဲဆဲးလီၤအဲၣ်သးလၢစီၤပဒဲမဲာ်ညါဒီးတဲဝဲဒၣ်စီၤပဒဲန့ၣ်လီၤ. ဖိဒိၣ်ခွါဧၢ, နကွၢ်နီၣ်မုၢ်ဂၤဒီးဖးတံၢ်တဘၣ်ဧါ. ယၤန့ၣ်ယကဲဝဲဒၣ်နမုၢ်ဂၤ, ယၤန့ၣ်ယကဲဝဲဒၣ်နဖးတံၢ်နီၤ. တဂၤန့ၣ်ပှၤဟဲတဲဒၣ်မုာ်တံၢ်. ဘၣ်ဆၣ်ဒီးစီၤပဒဲန့ၣ်ကနၣ်ဃုာ်ဝဲသ့ၣ်လဲၣ်နီၤ. စီၤပဒဲန့ၣ်တဲဝဲသ့ၣ်, နသုဟဲလၢယအိၣ်န့ၣ် နသုကဟဲဃ့ကျိၣ်စ့န့ၣ် တလိၣ်မုၢ်လၢ်တဂ့ၤ. ယတဟ့ၣ်နသုနီတဂၤဘၣ်. လၢညါခါယမိၢ်ယပၢ်သံသဒၣ်ကွံာ်ယၤအလီၢ်ခံ, ပှၤတကွၢ်ထွဲယၤနီတဂၤဘၣ် နသုသ့ၣ်ညါန့ၣ်လီၤ. ဖဲန့ၣ်အခါယသးနံၣ်အိၣ်နံၣ် 10, ဒီးယကကွၢ်ထွဲလီၤယသးဒီး ယကွၢ်ထွဲလီၤယသးတသ့ဘၣ်. နသုပာ်တ့ၢ်ကွံာ်ယၤ, နသုဟးသဒၣ်ကွံာ်ယၤ, ဒီးနသုတကနၣ်ဃုာ်ယၤဘၣ်န့ၣ်လီၤ. ဘၣ်ဆၣ်ဒီးခဲအံၤနသုထံၣ်ထီၣ်ဝဲဒၣ်လၢ ယအိၣ်ဒီးကျိၣ်စ့ဒီးနသုအဲၣ်ဒိးဟဲဆီယၤ, အဲၣ်ဒိးဟဲန့ၢ်ကျိၣ်စ့, ဟဲတဲတၢ်ဒီးယၤလၢမုာ်, နဆိကမိၣ်ယကသးကညီၤနသုန့ၣ်န့ၣ်, ဝံၤလီၤန့ၣ် အဝဲနီၣ်က့ၤဝဲဒၣ်ဘိးတံၢ်ဆွေမျိုးမုၢ်ဂၤဖးတံၢ်သ့ၣ်တဖၣ်အံၤလၢကၠီနီၤ. ဒီးမုၢ်ဂၤဖးတံၢ်သ့ၣ်တဖၣ်အံၤကၠီထံသးလၢ, ဒီးပှၤတဂၤအံၤ ပတဆိကမိၣ်နီတဘျီအံၤမးလၢကတဲဝဲကဲအံၤ, ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး အိၣ်လၢတၢ်ကပၤန့ၣ်ကျၢၤသးဝဲဒၣ် စီၤပဒဲမုၢ်ဂၤဖးတံၢ်ဒီးဘိးတံၢ်ဆွေမျိုးသ့ၣ်တဖၣ်အံၤန့ၣ်လီၤနီၤ. တနီၤနီၤတဲဝဲဒၣ်, ဘၣ်ပိာ်လဲၣ်, လၢစီၤပဒဲနီၢ်ဆံးခါနသုတကနၣ်ဃုာ်ဘၣ်, ပျဲတုၤဝဲထိထံပီၤဝဲကျိၣ်စ့ဝဲလီၤ နသုကဟဲဃ့ဝဲကျိၣ်စ့ကလီကလီ, မ့မ့ၢ်ယၤဒီးယတဟ့ၣ်ဘၣ် ယကနီၣ်စံၣ်ကွံာ်လီၤနီၤ. ဒီးဖဲန့ၣ်ဝံၤ စီၤပဒဲမုၢ်ဂၤဖးတံၢ်ဒီး ဘိးတံၢ်ဆွေမျိုးသ့ၣ်တဖၣ်အံၤ ဟဲဆီၣ်ဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ တန့ၢ်တၢ်နီတမံၤဘၣ်အဃိန့ၣ် ဘၣ်က့ၤဝဲဒၣ်လၢအဝဲသ့ၣ်ဟံၣ်အဃီန့ၣ်လီၤနီၤ. မ့မ့ၢ်လၢစီၤပဒဲဒီးအနီၢ်ကစၢ်န့ၣ် ဆ့ၣ်နီၤဆိကမိၣ်တၢ်န့ၣ်လီၤ. ဒီးယကျိၣ်ယစ့သ့ၣ်တဖၣ်အံၤ အါတဘၢဘၢ မ့ၢ်ယကဘၣ်မၤတၢ်မနုၤလဲၣ်နီၤ. အဝဲနီၣ်ထီၣ်ဘၣ်အံၤဝဲဒၣ်လၢအဖံန့ၣ်လီၤ. လၢညါခါအဖံန့ၣ် တဲအီၤဒ်လဲၣ်န့ၣ်, တၢ်လံၤခွါဧၢ, မုၢ်တနံၤ နမ့ၢ်မၤသ့အီၤအိၣ်ဒီးနကျိၣ်နစ့မ့ၢ်အိၣ်န့ၣ်, တဘၣ်သးပ့ၤနီၣ်ကွံာ်ဝဲဒၣ် ပှၤသ့ၣ်တဖၣ်လၢအဖီၣ်ယၤတဂ့ၤ, ဒီးပှၤသ့ၣ်တဖၣ်လၢအဘၣ်ကီဘၣ်ခဲတဂ့ၤနီၤ. အဃိန့ၣ်ဖဲအံၤစီၤပဒဲန့ၣ် အဝဲဆိကမိၣ်ဝဲဒၣ်လၢ အကသူဝဲဒၣ်အကျိၣ်စ့သ့ၣ်တဖၣ်န့ၣ်ဒီး ကလဲၤမၤစၢၤဝဲဒၣ်ပှၤဖှီၣ်ဖိယာ်ဖိန့ၣ်လီၤနီၤ. ဘၣ်ဆၣ်ဒီးတချုးလၢမၤစၢၤဝဲဒၣ်ပှၤဖှီၣ်ဖိယာ်ဖိဒံးဘၣ်အခါန့ၣ်, အဝဲကမၤကွၢ်ဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤမ့ၢ်အသူၣ်ဂ့ၤသးဝါဝဲဒၣ်လၢအဖၢခိၣ်ယဲၢ်ဧါ, မ့တမ့ၢ်တခီန့ၣ် ပှၤသ့ၣ်တဖၣ်အံၤအိၣ်ဒီးတၢ်သူၣ်ကညီၤသးကညီၤစ့ၢ်ဧါနီၤ. အဃိန့ၣ်လၢခံတနံၤ စီၤပဒဲန့ၣ် အဝဲနီၣ်ထီၣ်ဝဲဒၣ်အပနၢ်ဖးတဒုဒီး ကၠီၤထီၣ်ဝဲဒၣ်ဒီးစ့တနီၤန့ၣ်လီၤနီၤ. ဝံၤဘျီန့ၣ် အဝဲလဲၤဝဲနုာ်လီၤဝဲဒၣ်လၢသဝီဖိတဖျၢၣ်အပူၤဒီး ကၢတံၢ်ဃာ်ဝဲဒၣ်ပနၢ်လၢသဝီကပၤန့ၣ်လီၤနီၤ. မ့မ့ၢ်လၢအနီၢ်ကစၢ်န့ၣ် ဆဲးသးဒ်သိးပှၤဃ့အီၣ်တၢ်ဖိတဂၤအသိးန့ၣ်လီၤ. အဝဲမၤဘၣ်အၢထီၣ်ဝဲဒၣ်အမဲာ်သၣ်, ဒီးအခီၣ်ဖံးသ့ၣ်တဖၣ်န့ၣ် ပာ်ခူသူၣ်အဝဲ, ဒီးကးထီၣ်ဝဲဒၣ်ဆ့ကၤလီၢ်လံၤဖီဃးဒီးလဲၤဝဲလီၤဝဲဒၣ်လံနီၤ. ဝံၤလီၤန့ၣ်လဲၤဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်အအိၣ်ဒီးလဲၤစံးဝဲဒၣ်န့ၣ်လီၤ. မုၢ်ဂၤဧၢ, ဖါတံၢ်ဧၢ, မ့ၢ်နသုမ့ၢ်အိၣ်ဆူၣ်အိၣ်ယၢ် မ့ၢ်အိၣ်န့ၣ်ဟ့ၣ်လီၤယၤထံမး. တနံၤညါအံၤ ယတအီၣ်ဘၣ်ဝဲဒၣ်မ့ၤထံနီတစဲးဒံးဘၣ်. ယဟၢဖၢလီၤဘဲညါ, ဝံသးစူၤသးကညီၤယၤယ့ၣ်. ဒီးပှၤသဝီဖိသ့ၣ်တဖၣ်န့ၣ်ထံၣ်ဝဲဒၣ်လၢ ဒီးပှၤတဂၤအံၤကဲမတဂၤလဲၣ် ပှၤဃ့အီၣ်တၢ်ဖိန့ၣ်, ဘၣ်အၢဘၣ်သီမ့ၢ်အိၣ်ဒီးတၢ်ဆူးတၢ်ဆါမနုၤလဲၣ် တသ့ၣ်ညါဘၣ်. နီၣ်စံၣ်ကွံာ်အီၤန့ၣ်လီၤနီၤ. တနီၤနီၤဒုးဃါအီၤ တနီၤနီၤလူၤခးဒီးကွၢ်လံမးအိၣ်ဒံးနီၤ. အနီၢ်ကစၢ်န့ၣ် ပှၤဖဲတူၢ်ဘၣ်ဝဲဒၣ်တမုာ်နီတစဲးဘၣ်န့ၣ်လီၤနီၤ. တကၠိၢ်ဖိ, အဝဲထံၣ်ဝဲဒၣ်လၢပိာ်မုၣ်တဂၤ, အသးနံၣ်န့ၣ်ပှၢ်န့ၢ်အီၤဖးဒိၣ်ညါနီၤ. ကၠီၤဝဲဒၣ်ဒီးအဖိတဂၤဒီး ဟီၣ်ဝဲဒၣ်လၢဟံၣ်မဲာ်ညါန့ၣ်လီၤနီၤ. ဖဲန့ၣ်စီၤပဒဲန့ၣ် ဆိကမိၣ်ဝဲဒၣ်လၢသးပူၤ, ဟ့, ဒီးပှၤတဂၤအံၤဘၣ်မနုၤဃိဟီၣ်လဲၣ်. မ့တမ့ၢ်ဂၤတခီအဝၤပာ်တ့ၢ်အီၤဝဲ, မ့တမ့ၢ်ဂၤတခီတၢ်ကီတၢ်ခဲကဘၣ်အိၣ်တမံၤမံၤနၤ. အဃိန့ၣ် အဝဲဆိကမိၣ်ဝဲဒၣ်, ယကလဲၤမၤကွၢ်စၢ်မးဒံး အမ့ၢ်တူၢ်လိာ်ယၤဒီးမ့ၢ်ဟ့ၣ်အီၤယၤမ့ၤ, မ့တမ့ၢ်ဂၤတခီမ့ၢ်ဟ့ၣ်အီၤယၤထံတခွးန့ၣ်, ယကမၤစၢၤအီၤန့ၣ်လီၤနီၤ. ဝံၤဘျီန့ၣ် အဝဲလဲၤဝဲဒၣ်လၢပိာ်မုၣ်တဂၤအံၤအအိၣ်ဒီး လဲၤစံးဝဲဒၣ်န့ၣ်လီၤ. ဝဲနီၢ်မုၣ်ဧၢ, ယကဃ့နၤတၢ်မၤစၢၤတမံၤကသ့ဧါ. တနံၤညါအံၤ ယဟဲဒၣ်လၢတၢ်လီၢ်ဖးယံာ်ဒီး ယတအီၣ်ဘၣ်ဝဲဒၣ်မ့ၤနီတထံၣ်ဒံးဘၣ်. မ့ၢ်သ့န့ၣ် နမ့ၤဆွံမ့ၢ်အိၣ်န့ၣ် ဟ့ၣ်အီၤယၤထံမး, ယဟၢဖၢလီၤဘဲညါ. ထံ ဒ့ၣ်ကဲအံၤလီၤနီၤ တဲဝဲ. ဖဲန့ၣ်ပိာ်မုၣ်တဂၤအံၤဘၣ်ဝဲဒၣ်လၢအဖိတဂၤအံၤ အိၣ်တဆူၣ်ဘၣ်ဒီးအနီၢ်ကစၢ်န့ၣ် ဂုာ်ကျဲးစၢးထီၣ်အံၤဝဲဒၣ်မဲာ်ထံမဲာ်နိသ့ၣ်တဖၣ်န့ၣ်ဒီး တဲဝဲဒၣ်အိၣ်ခိးတကၠိၢ်ဖိနီၤ. က့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီး က့ၤဟံးထီၣ်ဝဲဒၣ် မ့ၤကိၣ်လိာ်တခါဒီးပုၢ်နုာ်ဝဲဒၣ်လၢ လီခီပူၤမူးမူးနီၢ်နီၢ်န့ၣ်လီၤနီၤ. ဝံၤဘျီန့ၣ် ဟဲဟ့ၣ်လီၤဝဲဒၣ်စီၤပဒဲန့ၣ်လီၤ. ဒီးတသ့ၣ်ညါဝဲဒၣ်ဘၣ် စီၤပဒဲန့ၣ်ကဲဝဲဒၣ်ပှၤတဂၤလၢဟဲမၤကွၢ်အီၤန့ၣ်လီၤနီၤ. ဒီးဖဲအံၤ ပိာ်မုၣ်တဂၤအံၤအနီၢ်ကီၢ်န့ၣ် အဝၤန့ၣ်ပာ်တ့ၢ်ဝံၤအီၤဖးယံာ်လံ. ဒီးအဝဲအိၣ်တီၢ်အံၤဝဲဒၣ်ဒီးအဖိတဂၤအံၤဒီး ခဲကဲအံၤအဖိန့ၣ်အိၣ်တဆူၣ်ဘၣ်. ဒီးအကျိၣ်အစ့လၢကလဲၤဝဲဒၣ်လၢတၢ်ဆါဟံၣ်ဒီး ကလဲၤပှ့ၤအီၣ်ဝဲဒၣ်ကသံၣ်စ့ၢ်ကီးတအိၣ်ဘၣ်န့ၣ်လီၤနီၤ. လၢတၢ်န့ၣ်အဃိနီၢ်ကစၢ်န့ၣ်တသ့ၣ်ညါဘၣ်ကဘၣ်မၤဒ်လဲၣ်ဒီး ဆ့ၣ်နီၤဟီၣ်ဝဲဒၣ်လၢဟံၣ်မဲာ်ညါန့ၣ်လီၤနီၤ. ဒီးပျဲတုၤစီၤပဒဲန့ၣ် န့ၢ်ထီၣ်ဝဲဒၣ်မ့ၤတခွးန့ၣ်ဝံၤဒီး အဝဲတဲဝဲဒၣ်ပိာ်မုၣ်တဂၤအံၤန့ၣ်လီၤ. တၢ်ဘျုးဒိၣ်မးလီၤနီၢ်နီၢ်ဧၢ, လၢနဟ့ၣ်အီၣ်ယၤမ့ၤ, ဒီးမ့ၤတခါအံၤလၢယဂီၢ်န့ၣ် ကကဲဘျုးကဲဖှိၣ်ဖးဒိၣ်ညါ, တၢ်ဘျုးလီၤ. ဝံၤဘျီန့ၣ် အဝဲဃၣ်အသးဒီးက့ၤဝဲဒၣ်န့ၣ်လီၤနီၤ. သ့ၣ်ညါဝဲဒၣ်လံ, ပိာ်မုၣ်တဂၤအံၤန့ၣ်ကဲဝဲဒၣ်ပှၤတဂၤလၢအသူၣ်ဂ့ၤသးဝါ, ဒီးသူၣ်ကညီၤသးကညီၤတၢ်သ့န့ၣ်လီၤနီၤ. ဝံၤဘျီန့ၣ် ဖဲအံၤစီၤပဒဲန့ၣ် အဝဲဆီတလဲအံၤဝဲဒၣ်ဆ့ကူဆ့ကၤသ့ၣ်တဖၣ်န့ၣ်ဒီး ဒၢးထီၣ်ဝဲဒၣ် အခီၣ်ဖံးဒီးအဝဲမူထီၣ်ဝဲဒၣ်အပနၢ်ဖးတဒုဒီးလဲၤဝဲဒၣ်လၢပိာ်မုၣ်ဖဲမုၢ်ကဟ့ၣ်အီၤမ့ၤတဂၤန့ၣ်လီၤနီၤ. မ့မ့ၢ်လၢပိာ်မုၣ်တဂၤအံၤပျဲတုၤထံၣ်ဝဲဒၣ် စီၤပဒဲဟဲမူဝဲဒၣ်ဒီးပနၢ်ဖးဖးဒိၣ်တဒုထံဃီန့ၣ် အနီၢ်ကစၢ်န့ၣ်ဖုးဘၣ်မၤအသးန့ၣ်လီၤနီၤ. ဝံၤဘျီန့ၣ် စံးဝဲဒၣ်န့ၣ်လီၤ. ဒီးနၤန့ၣ်နကဲမတဂၤလဲၣ်, နကလဲၤဖဲလဲၣ်, ဒီးဘၣ်မနုၤဃိနဟဲလၢယအိၣ်လဲၣ်နီၤ. စီၤပဒဲန့ၣ်တဲအီၤ, ဒီးနကွၢ်နီၣ်ယၤတဘၣ်ဧါနီၢ်ဧၢ, ယၤန့ၣ်ဖဲမုၢ်က ယဟဲဃ့အီၣ်ဝဲဒၣ်မ့ၤလၢနအိၣ်ဒီးနဟ့ၣ်အီၣ်ယၤမး. တဲဝဲဒၣ်အီမ့ၢ်အီၤ, ဒီးမုၢ်ကနဟဲဒီး နကးဆ့ကးလီၢ်လံာ်ဖီဃး နလိၣ်ဘၣ်အၢဘၣ်သီတလီၤဂာ်ကဲကဲအံၤမး. စီၤပဒဲန့ၣ်တဲအီၤ, အီ, အနီၢ်ကီၢ်န့ၣ် ယဟဲဝဲဒၣ်လၢသဝီပူၤဒီး ယဟဲမၤကွၢ်ဝဲဒၣ်ပှၤသဝီဖိသ့ၣ်တဖၣ်အံၤန့ၣ်လီၤ. လၢအဝဲသ့ၣ်န့ၣ်အိၣ်ဝဲဒၣ်ဒီးတၢ်တူၢ်လိာ်မုာ်ထဲလဲၣ်, ဒီးအဝဲသ့ၣ်န့ၣ်အိၣ်ဝဲဒၣ်ဒီးတၢ်သူၣ်ကညီၤသးကညီၤသ့ၣ်တဖၣ်န့ၣ်ထဲလဲၣ်. ဘၣ်ဆၣ်ဒီးဖဲယဟဲမၤကွၢ်နၤအခါန့ၣ် နတလီၤဂာ်ဝဲဒၣ်ဒ်သိးပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဘၣ်. နသ့ၣ်ညါယၤ, ဖဲမုၢ်ကယဟဲဝဲဒၣ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်အိၣ်အခါန့ၣ် တနီၤနီၤန့ၣ်ဆိကမိၣ်ဆံးယၤ, တနီၤနီၤနီၣ်စံၣ်ကွံာ်ယၤဒီတကးဒံးဘၣ်, တနီၤနီၤန့ၣ်ခးဘၣ်ယၤဒီးကွၢ်လ့ဒံးနီၤ. ဘၣ်ဆၣ်ဒီးမ့မ့ၢ်လၢနၤန့ၣ်တမ့ၢ်ယၤန့ၣ်ဘၣ်. နတူၢ်လိာ်ယၤမူးမူးနီၢ်နီၢ် ဒီးနဟ့ၣ်အီၣ်ယၤမ့ၤန့ၣ်လီၤ. အဃိန့ၣ်အံၤ ကဲဝဲဒၣ်ကျိၣ်စ့သ့ၣ်တဖၣ်လၢယအဲၣ်ဒိးက့ၤမၤဆၢကၣ်နၤန့ၣ်လီၤနီၤ. ဖဲန့ၣ်အဝဲဟ့ၣ်လီၤဝဲဒၣ်စ့ဒီးပိာ်မုၣ်တဂၤအံၤန့ၣ်လီၤ. ပျဲတုၤပိာ်မုၣ်တဂၤထံၣ်ထီၣ်ဝဲဒၣ်ကျိၣ်စ့သ့ၣ်တဖၣ်အံၤထံဃီန့ၣ် အနီၢ်ကစၢ်န့ၣ် ပှၤမဲာ်ထံမဲာ်နိလီၤညါနီၤ. ဘၣ်မနုၤဃိလဲၣ်န့ၣ် ကျိၣ်စ့တခါအံၤန့ၣ် တလီၤဆီဒီးကဲဝဲဒၣ်အဖိတဂၤအံၤအသးသမူဘၣ်န့ၣ်လီၤနီၤ. ဒီးအဖိတဂၤအံၤဆိးက့ ဒီးမ့ၢ်တမၤစၢၤဝဲဒၣ်ဘၣ်ဒီး ဘၣ်သ့ၣ်သ့ၣ်သံသ့န့ၣ်လီၤ. ပိာ်မုၣ်တဂၤအံၤစံးဘျုးစံးဖှိၣ်ဝဲဒၣ်စီၤပဒဲဝံၤဒီး ကရီလဲၤပှ့ၤန့ၢ်ဝဲဒၣ်ကသံၣ်ကသီလၢအဖိတဂၤအံၤအဂီၢ်န့ၣ်လီၤနီၤ. မ့မ့ၢ်လၢစီၤပဒဲဒီး ပျဲတုၤအဝဲမၤစၢၤဘၣ်ဝဲဒၣ် ပှၤဘၣ်ကီဘၣ်ခဲဒီးပှၤဖှီၣ်ဖိယာ်ဖိယဲၢ်တထံၣ်ဃီန့ၣ် အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်မုာ်ဂ့ၤမးနီၤ. ဘၣ်မနုၤဃိလဲၣ်န့ၣ် အီစ့ၢ်ကီးကဲဝဲဒၣ် ပှၤဖိၣ်ဃဲ ပှၤဘၣ်ကီဘၣ်ခဲဖိဒီးပှၤဖှီၣ်ဖိယာ်ဖိန့ၣ်လီၤ. ဒီးခဲကဲအကျိၣ်စ့သ့ၣ်တဖၣ်အံၤ အနီၢ်ကစၢ်မ့ၢ်သူဝဲဒၣ်တဂၤန့ၣ် လၢအဂီၢ်န့ၣ်တၢ်ကီတၢ်ခဲတအိၣ်ဘၣ်နီၤ. ဒီးပျဲတုၤအဝဲမၤစၢၤဝဲဒၣ်ပိာ်မုၣ်တဂၤအံၤဝံၤအလီၢ်ခံ အနီၢ်ကစၢ်န့ၣ် ဒၢးထီၣ်ဝဲဒၣ်အပနၢ်ဖးတဒုဒီးဟးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးမ့မ့ၢ်လၢအမုၢ်ဂၤဒီးဖါတံၢ်လၢ ဟဲဃ့ဝဲဒၣ်ကျိၣ်စ့လၢစီၤပဒဲအအိၣ်ဒီးစီၤပဒဲနီၣ်စံၣ်ကွံာ်အီၤသ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ်တသူၣ်မံသးမံဝဲဒၣ်စီၤပဒဲဘၣ်နၤဧၢ. ဒီးအဝဲသ့ၣ်န့ၣ် အိၣ်ဖှိၣ်ရိဖှိၣ်ဒီးတဲအိၣ်သကိးလိာ်သးတၢ်န့ၣ်လီၤနီၤ. လၢအဝဲသ့ၣ်ကလဲၤအီၣ်ဟုၣ်ဝဲဒၣ်စီၤပဒဲအစ့န့ၣ်လီၤ. ဘၣ်မနုၤဃိလဲၣ်န့ၣ် စီၤပဒဲအဖါတံၢ်န့ၣ်ကဲဝဲဒၣ်ပှၤတဂၤလၢအီသံးဆူၣ်မးနီၤ. လၢတနံၤဒီးတနံၤန့ၣ် အဝဲကလဲၤဝဲဒၣ်လၢသဝီပူၤဒီး ဟးအီသံး ဟးဂဲၤလိာ်ကွဲဖဲ ဒီးတဖံးတၢ်မၤတၢ်နီတမံၤဘၣ်န့ၣ်လီၤ. အိၣ်ထဲအကမၣ်န့ၣ်လီၤ. ပျဲတုၤအဝဲသ့ၣ်ညါဝဲဒၣ်လၢ အဖိဒိၣ်ခွါစီၤပဒဲတဂၤအံၤ ထိထံၣ်ပိာ်ဒီးအိၣ်ဝဲဒၣ်ကျိၣ်စ့ဒီဒူၣ်ဒီထၢတထံၣ်ဃီန့ၣ် အနီၢ်ကစၢ်န့ၣ် သ့ၣ်ညါလီၤအသးန့ၣ်လီၤ. လၢမ့ၢ်လဲၤဃ့ဝဲဒၣ်သနာ်က့ စီၤပဒဲန့ၣ်တဟ့ၣ်အီၤဘၣ်, ဒီးအဝဲကလဲၤအီၣ်ဟုၣ်ဝဲဒၣ်န့ၣ်လီၤ. ဒီးလၢမုၢ်နၤခါ ဆၢကတီၢ်ဖဲစီၤပဒဲမံမးသးအခါန့ၣ် အိၣ်အိၣ်အဝဲနၢ်ဟူဝဲဒၣ်တၢ်ကလုၢ်သီၣ်တမံၤနၤဧၢ, လၢအဟံၣ်လီၢ်ခံန့ၣ်. အဃိန့ၣ် အဝဲဒွဲၣ်ထီၣ်ဝဲဒၣ်မုၢ်ကဒၢဒီးလဲၤလ့ကွၢ်ဝဲဒၣ်န့ၣ်လီၤ. သနာ်က့တထံၣ်ဝဲဒၣ်တၢ်နီတမံၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဖဲအဖါတံၢ်တဂၤအံၤဟဲဝဲနုာ်လီၤဝဲဒၣ်လၢ ဟံၣ်ပူၤဒီးဟးလူၤဃုဒၣ်လၢဟံၣ်ကပိာ်ကပၤအခါန့ၣ် အဝဲဟးဃုဝဲဒၣ်တဘၣ်ဘၣ်နၤ. ခီဖျိလၢစီၤပဒဲန့ၣ် ပာ်ခူသူၣ်အဝဲဒၣ်စ့န့ၣ် တမ့ၢ်ပာ်ခူသူၣ်အဝဲဒၣ်လၢဟံၣ်ပူၤဘၣ်. မ့မ့ၢ်တခီပုၢ်နုာ်အီၤဝဲဒၣ်လၢကတံာ်ပူၤဒီး လဲၤခူၣ်လီၤဝဲဒၣ်တၢ်လီၢ်လၢအဂၤန့ၣ်လီၤနီၤ. ပျဲတုၤအဖါတံၢ်တဂၤအံၤဟးဃုဝဲဒၣ်တဘၣ်ဘၣ်တထံၣ်ဃီန့ၣ် အနီၢ်ကစၢ်န့ၣ်က့ၤဝဲဒၣ်လၢဟံၣ်န့ၣ်လီၤ. ဒီးလၢခံတနံၤ ဆၢကတီၢ်ဖဲစီၤပဒဲလဲၤဝဲဒၣ်လၢသဝီလၢအဂၤတဖျၢၣ်အပူၤအခါန့ၣ် အဝဲထံၣ်ဝဲဒၣ်လၢဖိသၣ်ပိာ်ခွါတဂၤ အသးနံၣ်ကအိၣ်ဝဲဒၣ်ဖဲ 9 နံၣ်မ့တမ့ၢ်တခီအနံၣ် 10 န့ၣ်လီၤနီၤ. ဆ့ၣ်နီၤဝဲဒၣ်လၢကျဲကပၤဒီးဆ့ၣ်နီၤဃ့အီၣ်ဒၣ်န့ၣ်လီၤ. ဒီးဖဲန့ၣ်အခါစီၤပဒဲန့ၣ် အဝဲက့ၤနီၣ်ထီၣ်ဘၣ်က့ၤကဒါအံၤဝဲဒၣ်လၢအမိၢ်အပၢ်သံသဒၣ်ဝံၤအလီၢ်ခံ အဝဲဘၣ်အိၣ်လီၤတဲာ်ဝဲဒၣ်ထဲတဂၤဧိၤန့ၣ်လီၤနီၤ. အဃိန့ၣ်ဖဲအံၤအဝဲအဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. မ့ၢ်ဖိသၣ်ပိာ်ခွါဖိတဂၤအံၤ အဘူးတံၢ်ဆွေမျိုးတအိၣ်နီတဂၤဧါ, မ့တမ့ၢ်တခီအမိၢ်အပၢ်သံသဒၣ်ကွံာ်အီၤဘၣ်နီၤ. အဃိန့ၣ်အဝဲလဲၤဆ့ၣ်နီၤဝဲဒၣ်လၢဖိသၣ်ပိာ်ခွါဖိတဂၤအံၤကပၤဒီးစံးအီၤန့ၣ်လီၤ. ဖိဒိၣ်ခွါဧၢ, ဒီးနတၢ်အံၤနဟဲဆ့ၣ်နီၤဃ့အီၣ်ဒၣ်ဖဲအံၤတဂၤလၢ်. ဒီးပိာ်ခွါဖိတဂၤအံၤတဲအီၤ, မ့ၢ်တံၤ ယဟဲဆ့ၣ်နီၤဃ့အီၣ်ဒၣ်ဖဲအံၤတဂၤလီၤ. ဒီးမ့မ့ၢ်လၢနမိၢ်နပၢ်နဘူးတံၢ်ဆွေမျိုး နဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါတအိၣ်နီတဂၤဧါ. ဖိသၣ်ပိာ်ခွါဖိတဂၤအံၤကွၢ်ထီၣ်ဝဲဒၣ်စီၤပဒဲမဲာ်ဒီး နီၢ်ကစၢ်န့ၣ်မဲာ်ထံလီၤန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်စီၤပဒဲန့ၣ်လီၤ. ဖါတံၢ်ဧၢ, နသ့ၣ်ညါယၤ, ယမိၢ်ဒီးယပၢ်န့ၣ်အ့ၣ်လိာ်သးကိးနံၤဒဲးန့ၣ်လီၤ. ဒီးလၢခံကတၢၢ် အဝဲသ့ၣ်ခံဂၤန့ၣ်လီၤဖးဒီး မတဂၤမးတကနၣ်ဃုာ်ယၤဘၣ်. ဒီးယၤန့ၣ် ယဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါတအိၣ်ဘၣ်. ဒီးမ့မ့ၢ်လၢယဘူးတံၢ်ဆွေမျိုး ယမုၢ်ဂၢ်ဖါတံၢ်သ့ၣ်တဖၣ်န့ၣ်ဒုး အဝဲသ့ၣ်စ့ၢ်ကီးတကနၣ်ဃုာ်ယၤဘၣ်နီၤ. ဒီးဖိသၣ်ပိာ်ခွါဖိဒီးယတၢ်အိၣ်မူန့ၣ် တလီၤဆီဒီးစီၤပဒဲလၢအနီၢ်ဆံးခါဘၣ်န့ၣ်လီၤ. ပျဲတုၤစီၤပဒဲန့ၣ် နၢ်ဟူဝဲဒၣ်ဖိသၣ်ပိာ်ခွါဖိဒီးတဲအီၤယဲတထံၣ်ဃီန့ၣ် အနီၢ်ကစၢ်န့ၣ် ဖူလဲၤဝဲဒၣ် ဖိသၣ်ပိာ်ခွါဖိတဂၤအံၤ အခိၣ်ကယီဖီပူၤဒီးစံးအီၤန့ၣ်လီၤ. ဖိဒိၣ်ခွါဧၢ, နအဲၣ်ဒိးထီၣ်ကၠိယဲဧါ. ဒီးဖိသၣ်ပိာ်ခွါဖိတဂၤအံၤကွၢ်ထီၣ်ဝဲဒၣ်မဲာ်ဒီးတဲအီၤ, ဖါတံၢ်ဧၢ, ယအဲၣ်ဒိးထီၣ်ဝဲ, နသ့ၣ်ညါယဲဧါ. လၢသဝီပူၤန့ၣ် ယသမုၣ်သကိးသ့ၣ်တဖၣ်န့ၣ်န့ၣ် လဲၤထီၣ်ဘၣ်ကၠိမူမူနီၢ်နီၢ်, မ့မ့ၢ်လၢယၤန့ၣ် ယအဲၣ်ဒိးထီၣ်ကၠိသနာ်က့ ယထီၣ်ကၠိတသ့ဘၣ်. ခဲခဲအံၤနသ့ၣ်ညါယဲဧါ, ယလီၢ်မံယလီၢ်ဂဲၤမးတအိၣ်ဘၣ်, ယဘၣ်လဲၤမံခူသူၣ်ဝဲဒၣ်လၢကၠိကပၤန့ၣ်လီၤနီၤ တဲဝဲဒၣ်. ပှၤဖဲစီၤပဒဲန့ၣ် ဖိသၣ်ဖိတဂၤအံၤအတၢ်အိၣ်မူန့ၣ် တလီၤဆီဒီးအတၢ်အိၣ်မူဘၣ်အဃိန့ၣ် အနီၢ်ကစၢ်န့ၣ် ပျဲတုၤနၢ်ဟူဝဲဒၣ်ယဲတထံၣ်ဃီန့ၣ်နီၤ, ပၢၤဝဲဒၣ်အမဲာ်ထံမဲာ်နိသ့ၣ်တဖၣ်န့ၣ်တန့ၢ်ဘၣ်, ဒီးနီၣ်ထီၣ်ဘၣ်အံၤဝဲဒၣ်လၢအဖံ, ဒီးအနီၢ်ကစၢ်န့ၣ်ဟီၣ်ဝဲဒၣ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ဖိသၣ်ပိာ်ခွါဖိတဂၤအံၤန့ၣ်လီၤ. တလိၣ်ကိၢ်တဂ့ၤ, နမ့ၢ်အဲၣ်ဒိးထီၣ်ကၠိန့ၣ် နဖါတံၢ်ကဆှၢနၤဒၣ်ဝဲ, နတဲနလဲၤမံဖဲလဲၣ်, နလဲၤမံလၢကၠိကပၤန့ၣ်, ဒီးဖဲအံၤပှၤမံလီၢ်တအိၣ်နီတတီၤဝဲစံးဝဲဒၣ်. ဖိသၣ်ပိာ်ခွါဖိတဂၤတဲအီၤတအိၣ်ဘၣ်နီၤ. ဒီးဖဲန့ၣ်ဝံၤ စီၤပဒဲန့ၣ် အဝဲဟဲက့ၤကွဲဝဲဒၣ်ဖိသၣ်ပိာ်ခွါဖိတဂၤအံၤလၢအဟံၣ်န့ၣ်လီၤနီၤ. ဝံၤဘျီန့ၣ် အဝဲမၢဝဲဒၣ်ဖိသၣ်ပိာ်ခွါဖိတဂၤအံၤ အီလုၢ်ထံအီလုၢ်နိဒီး အဝဲမၤကဆှဲကဆှီဝဲဒၣ်မူးမူးနီၢ်နီၢ်, ဒီးဟ့ၣ်အီၤတၢ်အီၣ်တၢ်အီလၢအဝံၣ်အဘဲန့ၣ်လီၤ. ဒီးတချုးလၢမုၢ်လီၤနုာ်ဒံးဘၣ်အခါန့ၣ် စီၤပဒဲန့ၣ် အဝဲကွဲထီၣ်ဝဲဒၣ်ဖိသၣ်ပိာ်ခွါဖိတဂၤအံၤဒီး က့ၤကိးလၢဖိသၣ်ပိာ်ခွါဖိတဂၤအံၤအသဝီပူၤန့ၣ်လီၤနီၤ. ဝံၤဘျီန့ၣ်လဲၤထံၣ်လိာ်သးဒီးသဝီသးပှၢ်န့ၣ်လီၤ. မ့မ့ၢ်လၢသဝီသးပှၢ်န့ၣ် ကွၢ်နီၣ်ဝဲဒၣ်ဖိသၣ်ပိာ်ခွါဖိတဂၤအံၤဘၣ်အဃိန့ၣ် တဲဝဲဒၣ်စီၤပဒဲန့ၣ်လီၤ. စီၤပဒဲဧၢ, ဖိသၣ်ပိာ်ခွါဖိတဂၤအံၤန့ၣ် အမိၢ်ဒီးအပၢ်န့ၣ်အ့ၣ်လိာ်သးဒီး စံၣ်သဒၣ်ကွံာ်အီၤလံ ဒီးတကနၣ်ဃုာ်အီၤဘၣ်န့ၣ်လီၤ. ဒီးမတဂၤမးတကွၢ်ထွဲကွံာ်အီၤဘၣ်န့ၣ်လီၤ. ဒီးအခဲအံၤန့ၣ် အနီၢ်ကစၢ်န့ၣ်ဘၣ်ဟးလူၤဃုဝဲဒၣ်လၢကျဲကပၤယဲအံၤန့ၣ်လီၤ. အဃိန့ၣ် မတဂၤမးတမၤစၢၤအီၤဘၣ်. ဒီးနတၢ်အံၤနကမၤစၢၤအီၤန့ၣ် အဝဲစံးဝဲဒၣ်စီၤပဒဲန့ၣ်လီၤ. စီၤပဒဲန့ၣ်တဲအီၤ, သဝီသးပှၢ်ဧၢ, အနီၢ်ကီၢ်န့ၣ် ယအဲၣ်ဒိးမၤစၢၤအီၤန့ၣ်လီၤ. ဘၣ်ဆၣ်ဒီးခီဖျိလၢယသဝီန့ၣ်အိၣ်ဝဲဒၣ်ယံၤဒီးသဝီတဖျၢၣ်အံၤအဃိန့ၣ် ယကကွၢ်ထွဲအီၤဂ့ၤဂ့ၤဘၣ်ဒ်တသ့ဘၣ်. မ့ၢ်နသ့ၣ်ညါလိာ်သးဒီးပှၤတဂၤဂၤယါလၢသဝီပူၤလၢအအဲၣ်ဒိးကွၢ်ထွဲဝဲဒၣ်ဖိသၣ်တဂၤအံၤ, ဒီးယကဟ့ၣ်အီၤစ့န့ၣ်လီၤ. လိၣ်ဘၣ်ဝဲဒၣ်ကျိၣ်စ့ထဲလဲၣ်ထဲလဲၣ်ဂ့ၤ ယကဟ့ၣ်အီၤန့ၣ်လီၤ. ဒီးလၢအရ့ဒိၣ်တမံၤန့ၣ်ဒုး ကဘၣ်ကွၢ်ထွဲဝဲဒၣ်ဖိသၣ်တဂၤအံၤတုၤလၢအဖျိထီၣ်ကၠိတစုန့ၣ်လီၤ. မ့ၢ်ဘၣ်ဃးလၢတၢ်လၢာ်ဘူၣ်လၢာ်စ့လၢကၠိတပၤဒီးတလိၣ်ကိၢ်တဂ့ၤ, ယကဟံးမူဒါခဲလၢာ်န့ၣ်လီၤနီၤ တဲဝဲဒၣ်. ဖဲန့ၣ်အခါဘၣ်ဝဲဒၣ်လၢသဝီသးပှၢ်တဂၤအံၤအပျဲၢ်မုၣ်အိၣ်တဂၤ, ကဲဝဲဒၣ်ပှၤတဂၤလၢအသူၣ်ဂ့ၤသးဝါဂ့ၤမးနီၤ. အဝဲနၢ်ဟူဝဲဒၣ်လၢစီၤပဒဲန့ၣ်တဲဝဲဒၣ်ယဲတထံၣ်ဃီန့ၣ်, အီၤန့ၣ်အတၢ်အိၣ်မူပူၤန့ၣ် အဖိန့ၣ်အိၣ်တန့ၢ်ဘၣ်. အဃိန့ၣ် အဝဲလိၣ်ဘၣ်ဝဲဒၣ်ဖိဒိၣ်မးန့ၣ်လီၤနီၤ. ဝံၤဘျီန့ၣ် အဝဲဟဲအီၤဝဲဒၣ်လၢစီၤပဒဲအအိၣ်ဒီးတဲဝဲဒၣ်န့ၣ်လီၤ. စီၤပဒဲဧၢ, မ့ၢ်ယဲန့ၣ်န့ၣ်မၤကဲအံၤ, နလိၣ်ဘၣ်ဝဲဒၣ်ပှၤတဂၤလၢကကွၢ်ထွဲဝဲဒၣ်ဖိသၣ်ပိာ်ခွါဖိတဂၤအံၤမ့ၢ်ဧါ, ယကကွၢ်ထွဲန့ၢ်နၤဒၣ်ဝဲ. ယၤဒီးယဝၤန့ၣ်ပလိၣ်ဘၣ်ဖိဒၣ်, သနာ်က့ပဖိအိၣ်တန့ၢ်ဘၣ်. အဃိန့ၣ် ယမ့ၢ်ကွၢ်ထွဲဘၣ်ဖိသၣ်ဖိတဂၤအံၤဒီး ယကကွၢ်ထွဲအီၤဒ်သိးယဖိနီၢ်ကီၢ်အသိးန့ၣ်လီၤနီၤ တဲဝဲဒၣ်. သနာ်က့မ့မ့ၢ်လၢကျိၣ်စ့န့ၣ်တလိၣ်ကိၢ်တဂ့ၤ, နဟ့ၣ်ပှၤအီၤတသ့ နတဟ့ၣ်ပှၤဘၣ်တသ့န့ၣ်လီၤနီၤ. မ့မ့ၢ်လၢသဝီသးပှၢ်ဒီး တဲဝဲဒၣ်အပျဲၢ်မုၣ်တဂၤအံၤန့ၣ်လီၤ. နဆိကမိၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တၢ်ဂ့ၢ်တၢ်ကျိၤန့ၣ်ကဲဝဲဒၣ်တၢ်ညီညီဖိဧါ. နကကွၢ်ထွဲဝဲဒၣ်ပှၤတဂၤန့ၣ် တမ့ၢ်တၢ်လၢအညီဘၣ်နီၤ. ဆိကမိၣ်မ့ၢ်ထံနီၤ. ဖဲန့ၣ်စီၤပဒဲန့ၣ်တဲဝဲဒၣ်သဝီသးပှၢ်, တလိၣ်ဘၣ် တလိၣ်ဘၣ်သဝီသးပှၢ်, အမ့ၢ်အဲၣ်ဒိးကွၢ်ဝဲဒၣ်န့ၣ် ဂ့ၤလံ. အဃိန့ၣ် ယတလိၣ်လဲၤဃုဝဲဒၣ်ပှၤလၢအဂုၤအဂၤယဲဘၣ်. ဝံၤလီၤန့ၣ် စီၤပဒဲန့ၣ်မၢဝဲဒၣ် သဝီသးပှၢ်အပျဲၢ်မုၣ်တဂၤအံၤ က့ၤကိးဝဲဒၣ်ဖိသၣ်ပိာ်ခွါဖိတဂၤအံၤဒီး က့ၤကွၢ်ထွဲအီၤန့ၣ်လီၤနီၤ. အဃိန့ၣ်ဖဲအံၤစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, ဖိသၣ်ပိာ်ခွါဖိတဂၤအံၤန့ၣ် အိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်ဒီးထီၣ်ဘၣ်ဝဲဒၣ်ကၠိဂ့ၤဂ့ၤဘၣ်ဘၣ်န့ၣ်လီၤနီၤ. မ့မ့ၢ်လၢစီၤပဒဲဒီး တသးပ့ၤနီၣ်ဝဲဒၣ်ဖိသၣ်ပိာ်ခွါဖိတဂၤအံၤဘၣ်. မ့မ့ၢ်တခီလဲၤဟးအိၣ်သကိးကိးနွံဒဲးန့ၣ်လီၤနီၤ. ဒီးပူၤကွံာ်ဝဲဒၣ်တလါခံလါဝံၤအလီၢ်ခံ, စီၤပဒဲအမုၢ်ဂၤန့ၣ် ဟဲဝဲဒၣ်လၢစီၤပဒဲအိၣ်ဒီးဟဲဃ့တၢ်မၤစၢၤန့ၣ်လီၤနီၤ. တဲဝဲဒၣ်စီၤပဒဲန့ၣ်လီၤ. ဖိဒိၣ်ခွါဧၢ, အခဲအံၤမုၢ်ဂၤအဝၤန့ၣ် တနံၤဒီးတနံၤန့ၣ်တမၤတၢ်နီတမံၤဘၣ်, အိၣ်ထဲအီသံးလဲလဲန့ၣ်လီၤ. ဒီးတကးဒံးဘၣ် လဲၤဒိဖဲဒီးပှၤသဝီဖိသ့ၣ်တဖၣ်န့ၣ်အဃိန့ၣ်, အကမူးကမၣ်န့ၣ် ထီၣ်ဝဲဒၣ်ဒီးလီၢ်ဝဲဒၣ်တတိာ်လၢၤဘၣ်. ဒီးမုၢ်ဂၤဒုးတသ့ၣ်ညါဘၣ် ကဘၣ်မၤဒ်လဲၣ်. အခဲအံၤန့ၣ် မုၢ်ဂၤဆိကမိၣ်ပသးလၢ မုၢ်ဂၤကဃ့ဝဲဒၣ်နကျိၣ်တစ့တစဲးန့ၣ်လီၤ. ဒီးမုၢ်ဂၤကလဲၤပှ့ၤဝဲဒၣ်တၢ်လီၢ်တက့ၢ်, ဒီးကသူၣ်အီၤဘုသူၣ်အီၤဟုန့ၣ်လီၤနီၤ တဲဝဲဒၣ်. ဖဲန့ၣ်အခါ စီၤပဒဲန့ၣ်ဆိကမိၣ်ထံတၢ်တစိၢ်ဖိဒီးစံးဝဲဒၣ်အမုၢ်ဂၤန့ၣ်လီၤ. ဒီးမုၢ်ဂၤဧၢ, လၢယနီၢ်ဆံးခါ ဘၣ်မနုၤဃိနသုတကနၣ်ဃုာ်ယၤဘၣ်ဒီး နသုဘၣ်ပာ်တ့ၢ်ကွံာ်ယၤဒ်န့ၣ်လဲၣ်. ဖဲအမုၢ်ဂၤန့ၣ် တဲတၢ်တထီၣ်နီတမံၤဘၣ်န့ၣ်လီၤနီၤ. အနီၢ်ကီၢ်န့ၣ် အမုၢ်ဂၤဒီးအဖါတံၢ်န့ၣ် အဝဲသ့ၣ်န့ၣ်တအဲၣ်ဒိးကွၢ်ထွဲဝဲဒၣ်စီၤပဒဲဘၣ်, ဒီးတအဲၣ်ဒိးဟံးဝဲဒၣ်မူဒါဘၣ်အဃိန့ၣ်နီၤ, လဲၤအိၣ်ဝဲဒၣ်လၢသဝီလၢအဂၤ ဒ်သိးဒီး ပှၤဂုၤပှၤဂၤသ့ၣ်တဖၣ်န့ၣ် ဃုဝဲသ့ၣ်တဘၣ်တဂ့ၤန့ၣ်လီၤနီၤ. ဒီးဖဲအံၤစီၤပဒဲန့ၣ် စံးကဒီးအီၤန့ၣ်လီၤ. မုၢ်ဂၤဧၢ, နတဲလၢနကပှ့ၤဝဲဒၣ်တၢ်လီၢ်တၢ်ကျဲလၢ နကသူၣ်အီၤဘုသူၣ်အီၤဟုအဂီၢ်န့ၣ် ကဲတၢ်နီၢ်ကီၢ်ယဲဧါ. မ့တမ့ၢ်ဘၣ်တခီ နကလဲၤလီၢ်န့ၢ်ဝဲဒၣ်နဝၤကမၣ်ဒ်န့ၣ်အီၤဧါ. နဝၤတဂၤအံၤမ့ၢ်ကဲထီၣ်အသးဒီးမ့ၢ်မၤထီၣ်သးဒ်အံၤန့ၣ်, ယဆိကမိၣ်လၢယၤတဂၤအဂီၢ်ဒီး နမ့ၢ်တကနၣ်ဃုာ်အီၤဘၣ်န့ၣ် အဂ့ၤကတၢၢ်န့ၣ်လီၤနီၤ. စီၤပဒဲန့ၣ်တဲဝဲဒၣ်ယဲအံၤ ထံဃီန့ၣ်ဘၣ်န့ၢ်ဝဲဒၣ်လၢမုၢ်ဘှၢ်ကၠံအခိၣ်ထံအီၤနီၤ. အနီၢ်ကီၢ်န့ၣ် စီၤပဒဲအမုၢ်ဂၤတဂၤအံၤအဝၤန့ၣ် မၢဝဲဒၣ် စီၤပဒဲမုၢ်ဂၤန့ၣ် ဟဲလၢအအိၣ်ဒီးဟဲတဲလံၣ်အီၤယဲအံၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, အမ့ၢ်ဟဲဝဲဒၣ်လၢအကစၢ်အကိၣ်ထဲန့ၣ်, စီၤပဒဲန့ၣ်တဟ့ၣ်အီၤဘၣ်လီၤတံၢ်လံနီၤ. ဆိကမိၣ်ဝဲဒၣ်လၢစီၤပဒဲမုၢ်ဂၤမ့ၢ်ဟဲဃ့ဝဲဒၣ်ဒီး ဘၣ်သ့ၣ်သ့ၣ် စီၤပဒဲန့ၣ် ကသူၣ်ကညီၤသးကညီၤဒီးကဟ့ၣ်လီၤအီၤန့ၣ်လီၤ. ဘၣ်ဆၣ်ဒီးစီၤပဒဲန့ၣ်သ့ၣ်ညါဝဲဒၣ်အဂ့ၢ်အကျိၤလဲၤကၠီလံအဃိန့ၣ်, တဲဝဲဒၣ်အမုၢ်ဂၤန့ၣ်လီၤ. မုၢ်ဂၤဧၢ, လၢယကမၤစၢၤနၤဒီးယကပှ့ၤန့ၢ်နၤတၢ်လီၢ်တက့ၢ်န့ၣ်ဒုး, ယကျိၣ်ယစ့ဒုး ယတအဲၣ်ဒိးပှ့ၤန့ၢ်နၤဘၣ်နီၤ. မ့မ့ၢ်တခီမၤကဲအံၤ, ယဟ့ၣ်လီၤနၤစ့တကလး, ဒီးစ့တကလးအံၤန့ၣ် ယတက့ၤဃ့ဘၣ်, ဒီးနတလိၣ်ဟဲက့ၤဟ့ၣ်ယၤဘၣ်, နဟံးနၤနီၤ. ဒီးလၢခံန့ၣ် နတဘၣ်ဟဲလၢယအိၣ်လၢၤတဂ့ၤ, အဝဲတဲဝဲဒၣ်အမုၢ်ဂၤနီၤ. ဘၣ်မနုၤဃိလဲၣ်န့ၣ် အဝဲတအဲၣ်ဒိးထံၣ်ဝဲဒၣ်အမုၢ်ဂၤဖါတံၢ်ဒီးဘူးတံၢ်ဆွေမျိုးသ့ၣ်တဖၣ်အံၤဘၣ်. လၢအပူၤကွံာ်ခီဖျိလၢအဝဲသ့ၣ်ဆဲးထီၣ်သးဒီးမၤအီၤကဲအံၤအဃိန့ၣ်, ကဲဝဲဒၣ်တၢ်တမံၤလၢအသးပ့ၤနီၣ်ဝဲဒၣ်တသ့ဘၣ်န့ၣ်လီၤနီၤ. အဃိန့ၣ် အဝဲဟ့ၣ်လီၤဝဲဒၣ်အမုၢ်ဂၤစ့တကလးဒီးမၢဝဲဒၣ်အမုၢ်ဂၤန့ၣ် ဟးထီၣ်ကွံာ်ဝဲဒၣ်လၢဟံၣ်ပူၤန့ၣ်လီၤ. မ့မ့ၢ်လၢအမုၢ်ဂၤဒ်မၤဘၣ်, ဆိကမိၣ်ဝဲဒၣ်လၢကဟဲလံၣ်အီၣ်လီဝဲဒၣ် အဖိဒိၣ်ခွါတဂၤအံၤဒ်အဝၤမၢလီၤအသိး, ဘၣ်ဆၣ်ဒီးအဖိဒိၣ်ခွါတဂၤအံၤသ့ၣ်ညါဆိဝဲဒၣ်အဂ့ၢ်အကျိၤအဃိန့ၣ် လၢခံကတၢၢ် န့ၢ်ဘၣ်ဝဲဒၣ်စ့ထဲတကလးအဂီၤဒီးဘၣ်က့ၤဝဲဒၣ်လၢဟံၣ်န့ၣ်လီၤနီၤ. စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, အမုၢ်ဂၤဒီးအဖါတံၢ်ဒီးအဘူးတံၢ်ဆွေမျိုးသ့ၣ်တဖၣ်န့ၣ်န့ၣ်, ဟဲဝဲဒၣ်လၢစီၤပဒဲအအိၣ်တဘူၣ်နီတဂၤလၢၤဘၣ်န့ၣ်လီၤနီၤ. ဒီးဖဲအံၤအိၣ်ဝဲဒၣ်တနံၤ, စီၤပဒဲန့ၣ် အဝဲလဲၤဟးအိၣ်သကိးဝဲဒၣ်ဖိသၣ်ပိာ်ခွါဖိတဂၤလၢအဝဲမၤစၢၤဝဲဒၣ်န့ၣ်လီၤနီၤ. ဖဲအဝဲလဲၤတုၤအခါန့ၣ်, ထံၣ်ဝဲဒၣ်လၢဖိသၣ်ပိာ်ခွါဖိတဂၤအံၤဘၣ်လၢအကၠိပျၢ်ဒီးဟဲက့ၤလၢဟံၣ်န့ၣ်လီၤ. ပျဲတုၤဖိသၣ်ပိာ်ခွါဖိတဂၤအံၤထံၣ်ဝဲဒၣ်စီၤပဒဲတထံၣ်ဃီန့ၣ် ကွၢ်နီၣ်ဝဲဒၣ်ဘၣ်ဒီးဟဲစံၣ်အီၤဝဲဒၣ်လၢစီၤပဒဲအအိၣ်ဒီးဟဲဖီၣ်အုဝဲဒၣ်စီၤပဒဲန့ၣ်လီၤနီၤ. ဖဲအံၤလၢဖိသၣ်ပိာ်ခွါဖိတဂၤအံၤအဂီၢ်န့ၣ်, စီၤပဒဲန့ၣ်တလီၤဆီဒီးကဲဝဲဒၣ်အပၢ်ဘၣ်န့ၣ်လီၤနီၤ. မ့မ့ၢ်လၢစီၤပဒဲဒုး ထံၣ်ဝဲဒၣ်လၢဖိသၣ်ပိာ်ခွါဖိတဂၤအံၤမၤလိဘၣ်တၢ်ဂ့ၤဂ့ၤဘၣ်ဘၣ်အဃိန့ၣ်, အနီၢ်ကစၢ်န့ၣ်သူၣ်မံသးမံဒိၣ်မးန့ၣ်လီၤနီၤ. ဝံၤဘျီန့ၣ် လဲၤဆ့ၣ်နီၤတဲအိၣ်သကိးတၢ်ဒီး ပိာ်မုၣ်တဂၤလၢအကွၢ်ထွဲဝဲဒၣ် ဖိသၣ်ပိာ်ခွါဖိတဂၤအံၤန့ၣ်လီၤ. ဒီးဆၢကတီၢ်ဖဲအဝဲသ့ၣ်ဆ့ၣ်နီၤတဲအိၣ်သကိးတၢ်အခါန့ၣ်, ပိာ်မုၣ်တဂၤလၢအကွၢ်ထွဲဝဲဒၣ်ဖိသၣ်ပိာ်ခွါတဂၤအံၤန့ၣ် စံးဝဲဒၣ်စီၤပဒဲန့ၣ်လီၤ. စီၤပဒဲဧၢ, နၤတဂၤအံၤမ့ၢ်နမါတအိၣ်ဒံးဧါ, မ့တမ့ၢ်ဘၣ်တခီ နတဟံးမါလၢၤဘၣ်ဝဲ, မ့ၢ်နပာ်ဘူၣ်ဘၣ်တၢ်အဲၣ်တီတဘျီဘျီယဲဧါနီၤ စံးဝဲဒၣ်. ဖဲအံၤစီၤပဒဲန့ၣ် ကွၢ်ဝဲဒၣ်လၢအအိၣ်ဒီးတဲအီၤန့ၣ်လီၤ. အိ, ယၤန့ၣ် ယပာ်ဘူၣ်ဘၣ်တၢ်အဲၣ်တီ, သနာ်က့လၢယကဟံးမါအဂီၢ်ဒီး ယတသ့ၣ်ညါဒံးဘၣ် မ့ၢ်ယကဟံးဧါတဟံးဧါနီၤ. ဘၣ်မနုၤဃိလဲၣ်န့ၣ်, လၢညါခါစီၤပဒဲအသးနံၣ်အိၣ်ဝဲဒၣ် 22 နံၣ် ဖဲအဖံသံသဒၣ်ကွံာ်အလီၢ်ခံန့ၣ်နီၤ, အဝဲပာ်ဘူၣ်ဘၣ်တၢ်အဲၣ်တီတဂၤ, ဒီးပိာ်မုၣ်တဂၤအံၤန့ၣ် စီၤပဒဲန့ၣ်အဲၣ်အီၤလၢာ်သူၣ်လၢာ်သးန့ၣ်လီၤနီၤ. ဘၣ်ဆၣ်ဒီးပျဲတုၤပိာ်မုၣ်တဂၤအံၤသ့ၣ်ညါဝဲဒၣ်လၢ စီၤပဒဲန့ၣ်ကဲဝဲဒၣ်ပှၤဖှီၣ်ဖိယာ်ဖိ, ကျိၣ်တအိၣ်စ့တအိၣ်, မိၢ်ပၢ်အီၤဒီးတအိၣ်, ဘူးတံၢ်ဆွေမျိုးအီၤဒီးတကနၣ်ဃုာ်ဘၣ်ထံဃီန့ၣ်, ပိာ်မုၣ်တဂၤအံၤဃ့လီၤဖးလိာ်သးဒီးအီၤန့ၣ်လီၤနီၤ. ဘၣ်ဆၣ်ဒီးဖဲစီၤပဒဲထိထံပိာ်ဝံၤအလီၢ်ခံ အနီၢ်ကီၢ်န့ၣ် ပိာ်မုၣ်တဂၤအံၤဟဲလၢအအိၣ်ဒံး, ဘၣ်ဆၣ်ဒီးစီၤပဒဲန့ၣ် တကနၣ်ဃုာ်အီၤဘၣ်. ဒီးစီၤပဒဲန့ၣ်သ့ၣ်ညါလီၤအသးန့ၣ်လီၤ. လၢပိာ်မုၣ်တဂၤဟဲလၢအအိၣ်န့ၣ် တမ့ၢ်လၢကအဲၣ်အီၤဘၣ်, မ့မ့ၢ်တခီ ခီဖျိလၢအဲၣ်ဒိးန့ၢ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်အဃိန့ၣ် ဟဲက့ၤကဒါလၢအအိၣ်န့ၣ်လီၤနီၤ. အဃိန့ၣ်စီၤပဒဲန့ၣ် တကနၣ်ဃုာ်အီၤဘၣ်. ဒီးပျဲတုၤစီၤပဒဲန့ၣ်တဲပၠးဝဲဒၣ်အဂ့ၢ်အကျိၤဒီးပိာ်မုၣ်တဂၤအံၤဝံၤအလီၢ်ခံ, ပိာ်မုၣ်တဂၤအံၤနၢ်ပၢၢ်ဝဲဒၣ်လံ. ဘၣ်မနုၤဃိစီၤပဒဲန့ၣ် တပာ်တၢ်အဲၣ်တီဘၣ်, ဒီးဘၣ်မနုၤဃိတဟံးမါဘၣ်လဲၣ်နီၤ. ဖဲန့ၣ်ဝံၤစီၤပဒဲန့ၣ် ထုးထီၣ်ဝဲဒၣ်စ့တနီၤဒီးဟ့ၣ်လီၤဝဲဒၣ်ပိာ်မုၣ်တဂၤအံၤဒီးတဲအီၤန့ၣ်လီၤ. ဒ်လဲၣ်အံၤဒ်လဲၣ်ဂ့ၤ, ယၤဒုး ယဆၢမုၢ်လၢ်လၢနကကွၢ်ထွဲဝဲဒၣ်ဖိသၣ်ပိာ်ခွါဖိတဂၤအံၤဒီး ဆှၢအီၤတုၤလၢအဖျိထီၣ်ကၠိတစုနီၤ. ဒီးပျဲတုၤအမ့ၢ်ဖျိထီၣ်ဝဲဒၣ်ကၠိဒီး အအဲၣ်ဒိးမၤတၢ်မနုၤလဲၣ်မနုၤလဲၣ်န့ၣ်, မ်နကဂုာ်ကျဲးစၢးမၤလၢထီၣ်ပှဲၤထီၣ်ဝဲဒၣ်အတၢ်လိၣ်ဘၣ်သ့ၣ်တဖၣ်န့ၣ်တက့ၢ်နီၤ တဲဝဲဒၣ်. မ့မ့ၢ်လၢပိာ်မုၣ်တဂၤအံၤဒုးအၢၣ်လီၤဝဲဒၣ် စီၤပဒဲန့ၣ်လီၤ. ဒီးတဲဝဲဒၣ်, တလိၣ်ကိၢ်ရ့ၣ် စီၤပဒဲဧၢ, ဖိသၣ်ပိာ်ခွါဖိတဂၤအံၤန့ၣ် ယၤဒီးယဝၤန့ၣ် ပကဂုာ်ကျဲးစၢးကွၢ်ထွဲအီၤလၢအဂ့ၤကတၢၢ်, ဒီးခဲအံၤနသ့ၣ်ညါယၤ, ဖိသၣ်ပိာ်ခွါဖိတဂၤအံၤန့ၣ် တလီၤဆီဒီးအကဲဝဲဒၣ်ပဖိအနီၢ်ကီၢ်န့ၣ်လီၤနီၤ တဲဝဲဒၣ်. ဝံၤဘျီန့ၣ် စီၤပဒဲန့ၣ် နီၣ်ထီၣ်ဝဲဒၣ်အပနၢ်ဖးတဒုဒီးဟးက့ၤလၢဟံၣ်န့ၣ်လီၤနီၤ. ဒီးလၢခံတနံၤ ဖဲအဝဲဆ့ၣ်နီၤအိၣ်ဘှံးအိၣ်သါလၢဟံၣ်မဲာ်ညါအခါန့ၣ် အိၣ်အိၣ်မုၢ်ဂၤအိၣ်တဂၤနၤဧၢ, မုၢ်ဂၤတဂၤအံၤကဲဝဲဒၣ်ပှၤတဂၤလၢညါခါစီၤပဒဲန့ၣ် လဲၤဝဲဒၣ်လၢဟံၣ်ဒီးလဲၤဃ့ဝဲဒၣ်တၢ်မၤစၢၤန့ၣ်လီၤ. ဖဲန့ၣ်အခါဘၣ်ဝဲဒၣ်လၢစီၤပဒဲအဖံန့ၣ် ဆိးက့ဒီးတၢ်ကိၢ်ထီၣ်န့ၣ်လီၤ. ဘၣ်ဆၣ်ဒီးမုၢ်ဂၤတဂၤအံၤန့ၣ် တဟဲမၤစၢၤဝဲဒၣ်စီၤပဒဲဘၣ်, မ့မ့ၢ်တခီ တဲအါအီၤ အ့န့အ့ကိၤအီၤဒီးနီၣ်ဟးထီၣ်ကွံာ်အီၤလၢဟံၣ်န့ၣ်လီၤနီၤ. ဒီးတနံၤညါအံၤဟဲဝဲဒၣ်လၢစီၤပဒဲအအိၣ်န့ၣ် ဟဲဃ့ဝဲဒၣ်တၢ်မၤစၢၤန့ၣ်လီၤ. ဘၣ်မနုၤဃိလဲၣ်န့ၣ် အဖိမုၣ်ဖိအိၣ်တဂၤ အဆိးက့ဒီးအိၣ်တဆူၣ်ဘၣ်န့ၣ်လီၤနီၤ. ဖဲတၢ်ကိၢ်ထီၣ်ဒီး မုၢ်ဝါကံန့ၣ် တသ့ၣ်ညါဘၣ်ကဘၣ်မၤဒ်လဲၣ်, အကျိၣ်စ့အီၤဒီးတအိၣ်ယံၤဘၣ်, လဲၤဃ့လိၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်အအိၣ်ဒီး ပှၤတဟ့ၣ်အီၤနီတဂၤဘၣ်န့ၣ်လီၤနီၤ. ဒီးဖဲအံၤအဝဲဟဲဝဲဒၣ်လၢစီၤပဒဲအအိၣ်ဒီးဟဲတဲပၠးဝဲဒၣ်တၢ်ကီတၢ်ခဲသ့ၣ်တဖၣ်န့ၣ်ဒီးတဲဝဲဒၣ်လၢ အခဲအံၤအဖိမုၣ်သးဘိတဂၤန့ၣ်န့ၣ် တၢ်ကိၢ်ထီၣ်တဘျုးနံၤလံ. ဒီးခီဖျိလၢအဝဲသ့ၣ်ကျိၣ်စ့တအိၣ်ဘၣ်ဒီး ကသံၣ်ကသီလၢကဟ့ၣ်အီၣ်ဝဲဒၣ်အဖိမုၣ်တဂၤအံၤတအိၣ်ဘၣ်အဃိန့ၣ် အဖိမုၣ်တဂၤအံၤတဘျါဒံးဘၣ်နီၤ. ပျဲတုၤစီၤပဒဲနၢ်ဟူဝဲဒၣ်ယဲထံၣ်ဃီန့ၣ် အဝဲကကွၢ်နီၣ်ဝဲဒၣ်မုၢ်ဂၤတဂၤအံၤဘၣ်န့ၣ်လီၤနီၤ. ဒီးတဲဝဲဒၣ်မုၢ်ဂၤတဂၤအံၤန့ၣ်လီၤ. ဒီးမုၢ်ဂၤဧၢ, လၢညါခါနနီၣ်ဘၣ်ဒံးဧါ, ဖဲယဖံအိၣ်တဆူၣ်ဘၣ်ဒီးတၢ်ကိၢ်ထီၣ်အခါန့ၣ် ယလဲၤဃ့ဝဲဒၣ်တၢ်မၤစၢၤလၢနအိၣ်န့ၣ်လီၤ. ဖဲန့ၣ်အခါနတၢ်အိၣ်မူဘၣ်ဂီၢ်ဒီးနမ့ၢ်မၤစၢၤယၤဒီးနမၤစၢၤယၤသ့န့ၣ်လီၤ. ဒီးနတမၤစၢၤယၤဘၣ်. ဒီးခီဖျိလၢနတမၤစၢၤယၤဘၣ်အဃိန့ၣ် တၢ်မနုၤကဲထီၣ်သးဒီးယဖံလဲၣ်နသ့ၣ်ညါ, ယဖံန့ၣ် သံသဒၣ်ကွံာ်ယၤဖဲတၢ်တနၤန့ၣ်လီၤနီၤ တဲဝဲဒၣ်. နဆိကမိၣ်ဝဲဒၣ်လၢတနံၤညါအံၤ နဟဲဃ့ဝဲဒၣ်တၢ်မၤစၢၤလၢယအိၣ်ဒီး ယကမၤစၢၤနၤန့ၣ်. ဖဲန့ၣ်မုၢ်ဂၤတဂၤအံၤ ချံးလီၤဝဲဒၣ်ခီၣ်ဒ့လၢစီၤပဒဲအမဲာ်ညါဒီးအဝဲဃ့ကညးဝဲဒၣ်သပှၢ်ပှၢ်န့ၣ်လီၤနီၤ. တဲဝဲဒၣ်ဝံသးစူၤ စီၤပဒဲဧၢ, အခဲအံၤယသ့ၣ်ညါဒီးယနၢ်ပၢၢ်လံ. ဒီးလၢအပူၤကွံာ်တၢ်ကဲထီၣ်သးသ့ၣ်တဖၣ်န့ၣ်န့ၣ် ယသးတမုာ်ဘၣ် ဒီးပျၢ်ဘၣ်န့ၢ်ယတၢ်ကမၣ်, ဒီးယတၢ်ကမၣ်အိၣ်န့ၣ်လီၤ. ဝံသးစူၤမၤစၢၤယၤ, နမ့ၢ်တမၤစၢၤယၤဘၣ်ဒီး ယဖိမုၣ်သးဘိတဂၤအံၤ ဘၣ်သ့ၣ်သ့ၣ်သံသ့န့ၣ်လီၤနီၤ. ဖဲစီၤပဒဲန့ၣ် တသ့ၣ်ညါဘၣ်ကဘၣ်မၤဒ်လဲၣ်နီၤ. ဘၣ်မနုၤဃိလဲၣ်န့ၣ် လၢအတၢ်အိၣ်မူပူၤ ဆၢကတီၢ်ဖဲအဝဲလိၣ်ဘၣ်ဝဲဒၣ်တၢ်မၤစၢၤအခါန့ၣ် ဃ့တၢ်မၤစၢၤဒီး မတဂၤမးတမၤစၢၤဘၣ်န့ၣ်လီၤ. ဘၣ်ဆၣ်ဒီးတနံၤညါအံၤ အတၢ်အိၣ်မူန့ၣ် လဲၤထီၣ်လဲၤထီဒီးအိၣ်မူဘၣ်ဝဲဒၣ်မုာ်မုာ်ခုၣ်ခုၣ်, ဒီးအကျိၣ်အစ့လၢအဂီၢ်န့ၣ် တၢ်ကီတၢ်ခဲတအိၣ်ဘၣ်. ဒီးပှၤသ့ၣ်တဖၣ်အံၤန့ၣ် ဟဲဃ့ဝဲဒၣ်တၢ်မၤစၢၤဒီး မ့ၢ်အကမၤစၢၤဝဲဧါ တမၤစၢၤဝဲဘၣ်န့ၣ် အနီၢ်ကစၢ်န့ၣ်ဆၢတဲာ်လီၤသးတဘၣ်ဘၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, အဝဲနီၣ်ထီၣ်ဘၣ်ဝဲဒၣ်လၢအဖံအတၢ်ကတိၤဒီးတဲဝဲဒၣ်မုၢ်ဂၤတဂၤအံၤန့ၣ်လီၤ. မ့ၢ်န့ၣ်န့ၣ်မၤယဲအံၤမုၢ်ဂၤဧၢ, နလိၣ်ဘၣ်က့ဆံးအါလဲၣ် ဒီးယကဟ့ၣ်လီၤနၤန့ၣ်လီၤ. ဒီးတလိၣ်ဟဲက့ၤဟ့ၣ်ယၤလၢၤဘၣ်. ဒီးယမၤစၢၤနၤကလီကလီန့ၣ်လီၤနီၤ တဲဝဲဒၣ်. ဖဲအံၤမုၢ်ဂၤတဂၤအံၤတဲပၠးဝဲဒၣ်လၢလိၣ်ဘၣ်ဝဲဒၣ်စ့ထဲလဲၣ်ဒီး စီၤပဒဲန့ၣ်ထုးထီၣ်ဝဲဒၣ်စ့သ့ၣ်တဖၣ်အံၤဒီးဟ့ၣ်လီၤဝဲဒၣ်မုၢ်ဂၤတဂၤအံၤန့ၣ်လီၤနီၤ. မ့မ့ၢ်လၢမုၢ်ဂၤတဂၤအံၤန့ၣ် ပျဲတုၤန့ၢ်ထီၣ်ဘၣ်ဝဲဒၣ်စ့တထံၣ်ဃီန့ၣ် စံးဘျုးစံးဖှိၣ်ဝဲဒၣ်စီၤပဒဲဒိၣ်မးန့ၣ်လီၤနီၤ. ဝံၤဘျီန့ၣ်အနီၢ်ကစၢ်န့ၣ် ကရီလဲၤပှ့ၤဝဲဒၣ်ကသံၣ်ကသီလၢအဖိမုၣ်သးဘိတဂၤအံၤအဂီၢ်ဒီး လဲၤဟ့ၣ်လီၤဝဲဒၣ်အဖိမုၣ်တဂၤအံၤန့ၣ်လီၤနီၤ. ပူၤကွံာ်ဝဲဒၣ်တယံာ်ဘၣ်ဒီး အဖိမုၣ်သးဘိတဂၤအံၤန့ၣ် ဘျါကွံာ်ဝဲဒၣ်မူးမူးနီၢ်နီၢ်ဒီး လဲၤထီၣ်ဘၣ်အံၤဝဲဒၣ်ကၠိဂ့ၤဂ့ၤဘၣ်ဘၣ်န့ၣ်လီၤနီၤ. ဒီးဖဲတၢ်တနၤန့ၣ် စီၤပဒဲန့ၣ်မံနီၤဝဲဒၣ်လၢအလီၢ်မံခိၣ်ဒီး အနီၢ်ကစၢ်န့ၣ်သ့ၣ်နီၣ်ထီၣ်ဘၣ်အံၤဝဲဒၣ်လၢအမိၢ်ဒီးအပၢ်ဒီးအဖံန့ၣ်လီၤနီၤ. ဒီးဖဲအဝဲမံမၤသးအခါန့ၣ်လၢအတၢ်မံမီၢ်ပူၤ အဝဲထံၣ်ဝဲဒၣ်လၢအမိၢ်ဒီးအပၢ်န့ၣ်ဟဲဟးအိၣ်သကိးန့ၣ်လီၤ. အမိၢ်ဒီးအပၢ်န့ၣ်ဟဲတဲအီၤဒ်လဲၣ်န့ၣ်, ဖိခွါဧၢ, ပသးခုဒိၣ်မးလၢပထံၣ်ဘၣ်ဝဲဒၣ်လၢနတၢ်အိၣ်မူန့ၣ် လဲၤထီၣ်လဲၤထီၣ်, ဒီးနအိၣ်ဒီးတၢ်သူၣ်ဂ့ၤသးဝါ, ဒီးနအိၣ်ဝဲဒၣ်ဒီးတၢ်သူၣ်ကညီၤသးကညီၤလၢပှၤဂုၤပှၤဂၤအဖၢခိၣ်န့ၣ်လီၤ. အခဲအံၤမိၢ်ဒီးပၢ်ဒုး ဘၣ်ဃ့ဝံသးစူၤနၤလၢ နနီၢ်ဆံးခါ, ဖဲပသံအခါန့ၣ် ပပာ်တ့ၢ်နၤတၢ်တအိၣ်နီတမံၤဘၣ်န့ၣ်လီၤ. မ့ၢ်သ့န့ၣ် နပျၢ်န့ၢ်မိၢ်ဒီးပၢ်တၢ်ကမၣ်ကသ့ယဲဧါနီၤ. ဒီးမ့မ့ၢ်လၢအဖံဒုး အဝဲထံၣ်ဝဲဒၣ်လၢအတၢ်မံမီၢ်ပူၤန့ၣ် အဖံန့ၣ်ဆ့ၣ်နီၤဝဲဒၣ်လၢအမိၢ်ဒီးအပၢ်အမဲာ်ညါဒီး တဲဝဲဒၣ်စီၤပဒဲန့ၣ်လီၤနီၤ. တၢ်လံၤခွါဧၢ, ဖံစ့ၢ်ကီးဖံပတြၢၤနၤဒိၣ်မးန့ၣ်လီၤ. လၢနၤန့ၣ်နကဲဝဲဒၣ် လံၤတဂၤလၢအသူၣ်ဆးသးဆးန့ၣ်လီၤ. ဒ်ဖံမၢလီၤနၤအသိး, နတသးပ့ၤနီၣ်ဝဲဒၣ်ဖံအတၢ်စံးတၢ်ကတိၤသ့ၣ်တဖၣ်န့ၣ်ဘၣ်. မ့မ့ၢ်တခီနမၤထွဲဝဲဒၣ်ကိးဘျီန့ၣ်န့ၣ်လီၤ. အဃိန့ၣ်ကဲဝဲဒၣ်တၢ်တမံၤလၢအဂ့ၤန့ၣ်လီၤ. တဘၣ်သးပ့ၤနီၣ်တဂ့ၤနီၤ, စဲးမၤဂ့ၤဒၣ်ကွ့ၢ်ကွ့ၢ်အီၤနီၤ. ပျဲတုၤအဖံန့ၣ် တဲဒၣ်ဝံၤ, အနီၢ်ကစၢ်န့ၣ်နီၣ်ထီၣ်သးဒီးဖုဘၣ်မၤသးန့ၣ်လီၤနီၤ. ဝံၤဘျီန့ၣ် အဝဲကွၢ်ဝဲဒၣ်လၢတၢ်ကပိာ်ကပၤဒီးသ့ၣ်ညါဝဲဒၣ်လံ. အအံၤန့ၣ်ကဲဝဲဒၣ်တၢ်မံမီၢ်န့ၣ်လီၤ. အနီၢ်ကီၢ်တခီမ့မ့ၢ်လၢအကစၢ်အဂီၢ်န့ၣ် ဆၢမုၢ်လၢ်ဝဲဒၣ်လၢ ကဲဝဲဒၣ်တၢ်အနီၢ်ကီၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, အခဲအံၤအတၢ်အိၣ်မူန့ၣ် အိၣ်မူဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်ဒီးလၢလၢပှဲၤပှဲၤန့ၣ်လီၤ. ဒီးအဲၣ်ဒိးတဲဝဲဒၣ်အမိၢ်အပၢ်လၢ ယအဲၣ်နၤနီၢ်မိၢ်ဧၢ, ယအဲၣ်နၤနီၢ်ပၢ်ဧၢ, ဘၣ်ဆၣ်ဒီးတၢ်ခွဲးတၢ်ယာ်လၢအဂီၢ်န့ၣ်တအိၣ်လၢၤဘၣ်နီၤ. လၢအနီၢ်ဆံးခါန့ၣ် အတကျၢၤအါဘၣ်အဃိန့ၣ် အနီၢ်ကစၢ်န့ၣ်လၢကတဲဝဲဒၣ် အဲၣ်ဝဲဒၣ်အမိၢ်အပၢ်အဂီၢ်န့ၣ် တဲဘၣ်ဝဲဒၣ်နီတထံၣ်ဘၣ်န့ၣ်လီၤ. အခဲအံၤအဲၣ်ဒိးတဲဝဲဒၣ်ဒိၣ်မး ဘၣ်ဆၣ်ဒီးတဲဝဲဒၣ်တသ့ဘၣ်နီၤ. သနာ်က့မ့မ့ၢ်လၢအဖံဒုး အတၢ်စံးတၢ်ကတိၤသ့ၣ်တဖၣ်န့ၣ်ဒုး စီၤပဒဲန့ၣ်တသးပ့ၤနီၣ်နီတဘျီဘၣ်န့ၣ်လီၤနီၤ. ဒီးလၢဂီၤခီဂီၤစီၤပဒဲန့ၣ် ဂဲၤဆၢထၢၣ်ပျၢ်ဝဲဒၣ်အမဲာ်နိသ့ၣ်တဖၣ်န့ၣ်ဝံၤ အဝဲနီၣ်ထီၣ်ဝဲဒၣ်ပနၢ်ဒီး ဒ်ညီနုၢ်အသိးန့ၣ်လီၤ. လဲၤဟးလိာ်ကွဲဝဲဒၣ်လၢသဝီသ့ၣ်တဖၣ်န့ၣ်အပူၤန့ၣ်လီၤနီၤ. ဘၣ်ဆၣ်ဒီးတဘျီညါအံၤ ဖဲအဝဲလဲၤဝဲနုာ်လီၤဝဲဒၣ်လၢသဝီပူၤအခါန့ၣ် ကဲဝဲဒၣ်သဝီတဖျၢၣ်လၢအမုၢ်ဂၤဒီးအဖါတံၢ် လဲၤအိၣ်ဝဲဒၣ်န့ၣ်လီၤနီၤ. ဖဲန့ၣ်အခါပှၤသဝီဖိအိၣ်တဂၤ ဟဲလၢအအိၣ်ဒီးတဲအီၤန့ၣ်လီၤနီၤ. စီၤပဒဲဧၢ, ခဲခဲအံၤပအဲၣ်ဒိးတဲနၤတၢ်တမံၤ, နသ့ၣ်ညါယဲဧါ, နမုၢ်ဂၤဒီးနဖါတံၢ်န့ၣ် ကူၣ်ထီၣ်ဝဲဒၣ်လၢ ကလဲၤအီဟုၣ်ဝဲဒၣ်နကျိၣ်နစ့သ့ၣ်တဖၣ်န့ၣ်လီၤ. ဒီးအီဟုၣ်ဝဲဒၣ်နကျိၣ်နစ့မ့ၢ်တန့ၢ်ဘၣ်ဒီး ကအီဟုၣ်ဝဲဒၣ်နပနၢ်န့ၣ်လီၤနီၤ တဲဝဲဒၣ်. ဘၣ်မနုၤဃိလဲၣ်နသ့ၣ်ညါယဲဧါ, အဝဲသ့ၣ်ဒီမိၢ်ဝၤခံဂၤန့ၣ် တဖံးတၢ်မၤတၢ်နီတမံၤဘၣ်. တနံၤဒီးတနံၤန့ၣ် လဲၤဝဲဒၣ်လၢသဝီပူၤဒီးလဲၤဒိဖဲအီသံး, ဒီးခဲခဲအံၤန့ၣ် အဝဲသ့ၣ်န့ၣ် အကမူၤကမၣ်အိၣ်ဒီဒူၣ်ဒီထၢန့ၣ်လီၤ. အနီၢ်ကီၢ်န့ၣ် အဝဲသ့ၣ်ဟဲဃ့လိၣ်ဝဲဒၣ်ယစ့စ့ၢ်ကီးန့ၣ်လီၤ. ဘၣ်တနံၤဖဲယလဲၤဃ့ဝဲဒၣ်စ့ဒီးယဆိကမိၣ်သး ယကလဲၤဝဲနုာ်ဝဲဒၣ်လၢအဝဲသ့ၣ်ဟံၣ်ပူၤန့ၣ်လီၤ. ဘၣ်ဆၣ်ဒီးဖဲန့ၣ်အခါ ယနၢ်ဟူဝဲဒၣ်လၢအဝဲသ့ၣ်န့ၣ်တဲကသွံတၢ်ဒီး တဲဝဲဒၣ်လၢအကမၤဝဲဒၣ်ယၤန့ၣ်လီၤနီၤ. အဃိန့ၣ် ယဟဲဟ့ၣ်ပလီၢ်နၤန့ၣ်လီၤ. နကလဲၤဒၣ်တကၠိၢ်တကၠိၢ်အံၤ နကဘၣ်ပလီၢ်သးနီၤ တဲဝဲဒၣ်. မ့မ့ၢ်လၢစီၤပဒဲန့ၣ်ပျဲတုၤ နၢ်ဟူဝဲဒၣ်လၢပှၤသဝီဖိတဂၤဟဲတဲအီၤယဲတထံၣ်ဃီန့ၣ်, အဝဲစံးဘျုးစံးဖှိၣ်ဝဲဒၣ်ပှၤသဝီဖိတဂၤအံၤဒီး အဝဲဆိကမိၣ်ဝဲဒၣ်လၢသးပူၤ, ဒီးယမုၢ်ဂၤဒီးယဖါတံၢ်ခံဂၤအံၤ ဘၣ်မနုၤဃိအဝဲသ့ၣ်တဆီတလဲအတၢ်အိၣ်မူဘၣ်လဲၣ်. မ့တမ့ၢ်အတခီဘၣ်မနုၤဃိအဝဲသ့ၣ်ဘၣ်ကူၣ်ထီၣ်ယဲအံၤလဲၣ်နီၤ. ဒီးဖဲအံၤအနီၢ်ကစၢ်န့ၣ် တလဲၤဝဲနုာ်ဝဲဒၣ်လၢသဝီပူၤလၢၤဘၣ်, မ့မ့ၢ်တခီ ဟဲက့ၤနီၣ်က့ၤဝဲဒၣ်ပနၢ်ဒီးအဝဲဟဲက့ၤလၢဟံၣ်န့ၣ်လီၤနီၤ. ဝံၤဘျီန့ၣ် အဝဲလဲၤဟံးထီၣ်အံၤဝဲဒၣ် အစ့သ့ၣ်တဖၣ်လၢအခူၣ်လီၤဝဲဒၣ်လၢကတံာ်ပူၤဒီး ကၠီၤထီၣ်ဝဲဒၣ်ဒီးလဲၤဝဲဒၣ်လၢဖိသၣ်ပိာ်ခွါဖိလၢ အဝဲမၢဝဲဒၣ် မုၢ်ဘှၢ်ကံတဂၤကွၢ်ထွဲဝဲဒၣ်န့ၣ်လီၤနီၤ. ဒီးဖဲအဝဲလဲၤတုၤအခါန့ၣ် ပ ပိာ်မုၣ်တဂၤလၢကွၢ်ထွဲဝဲဒၣ်ဖိသၣ်ပိာ်ခွါဖိတဂၤအံၤန့ၣ် ထံၣ်အီၤဒီးစံးအီၤန့ၣ်လီၤ. ဒီးစီၤပဒဲဧၢ, နတၢ်အံၤလီၤတိၢ်လီၤဆီတၢ်လဲၣ်နၤတနံၤညါအံၤ, နဟဲမၤတၢ်မနုၤလဲၣ်နီၤ, မ့ၢ်တၢ်ဂ့ၢ်အရ့ဒိၣ်အိၣ်တမံၤမံၤဝဲ အဝဲစံးဝဲဒၣ်. ဒီးဖဲအံၤစီၤပဒဲန့ၣ်တဲအီၤန့ၣ်လီၤ. အိ, တနံၤညါအံၤယဟဲလၢနအိၣ်န့ၣ် တၢ်ရ့ဒိၣ်အိၣ်ဝဲ, ယအဲၣ်ဒိးတဲနၤတၢ်တမံၤ တဲဝဲဒၣ်. လၢကတံၤတဖျၢၣ်အံၤအပူၤန့ၣ် ယကျိၣ်ယစ့လၢအအိၣ်ဒီးခဲလၢာ်န့ၣ် ယပာ်လၢကတံၤတဖျၢၣ်အံၤအပူၤန့ၣ်လီၤ. ဒီးယအဲၣ်ဒိးလၢနပာ်ခူသူၣ်န့ၣ်လီၤ. ဒီးယနာ်အီၣ်နၤန့ၣ်လီၤနီၤ. ဒီးကျိၣ်စ့သ့ၣ်တဖၣ်အံၤခဲလၢာ်န့ၣ် မ်နကဟ့ၣ်လီၤဝဲဒၣ်ဒီးဖိသၣ်ပိာ်ခွါဖိတဂၤအံၤန့ၣ်လီၤနီၤ တဲဝဲဒၣ်. ဘၣ်မနုၤဃိလဲၣ်န့ၣ်, အခဲအံၤယမုၢ်ဂၤဒီးယဖါတံၢ်န့ၣ် ပျဲတုၤအဝဲသ့ၣ်သ့ၣ်ညါဝဲဒၣ်လၢယကျိၣ်ယစ့အိၣ်ဒီး အဝဲသ့ၣ်ဟဲလၢယအိၣ်ဒီးဟဲဃ့ဝဲဒၣ်ကျိၣ်စ့န့ၣ်လီၤ. ဒီးယၤန့ၣ်ယသ့ၣ်ညါအဝဲသ့ၣ်န့ၣ် ကဲဝဲဒၣ်ပှၤသ့ၣ်တဖၣ်လၢဒိဖဲအီသံးအီမ့ၤ ဒီးတဖံးတၢ်မၤတၢ်ဘၣ်. တုၤဒၣ်လဲာ်ယမ့ၢ်ဟ့ၣ်လီၤအဝဲသ့ၣ်စ့အါထဲလဲၣ်ထဲလဲၣ်သနာ်က့လၢခံကတၢၢ် ကျိၣ်စ့သ့ၣ်တဖၣ်အံၤကဆူကွံာ်ဝဲဒၣ်ကလီကလီန့ၣ်လီၤနီၤ. ဒီးယနၢ်ဟူဝဲဒၣ်တၢ်ကစီၣ်လၢ အဝဲသ့ၣ်န့ၣ် ကူၣ်ထီၣ်တၢ်လၢယဖၢခိၣ်ဒီးကဟဲအီၣ်ဟုၣ်ဝဲဒၣ် ယကျိၣ်ယစ့သ့ၣ်တဖၣ်အံၤ မ့တမ့ၢ်ဘၣ်တခီ ယပနၢ်န့ၣ်လီၤနီၤ. လၢတၢ်န့ၣ်အဃိ ယတအဲၣ်ဒိးပာ်ဝဲဒၣ် ယကျိၣ်ယစ့သ့ၣ်တဖၣ်အံၤလၢယဟံၣ်ဘၣ်, ဒီးယအဲၣ်ဒိးဟဲဟ့ၣ်လီၤအးလီၤဘၣ်ဒီးနၤန့ၣ်လီၤ. ဒီးတၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ် ကျိၣ်စ့သ့ၣ်တဖၣ်အံၤ နကပာ်ခူသူၣ်အီၤမူးမူးနီၢ်နီၢ်ဒီး နကဟ့ၣ်လီၤဝဲဒၣ်ဖိသၣ်ပိာ်ခွါဖိတဂၤလၢ နကွၢ်ထွဲအီၤန့ၣ်လီၤနီၤ. ဒီးဖဲအံၤ မုၢ်ပှၢ်ကၠံတဂၤပျဲတုၤအဝဲနၢ်ဟူဝဲဒၣ်ယဲအံၤထံဃီန့ၣ် အနီၢ်ကစၢ်န့ၣ်တူၢ်ဘၣ်တၢ်တမုာ်နီတစဲးဘၣ်န့ၣ်လီၤနီၤ. အဝဲပဒိးပဒ့ၣ်အါဒီးတဲဝဲဒၣ်န့ၣ်လီၤ. ဒီးနမုၢ်ဂၤဒီးနဖါတံၢ်ခံဂၤကဲပှၤဒ်လဲၣ်. ဆၢကတီၢ်ဖဲနလိၣ်ဘၣ်တၢ်မၤစၢၤအခါန့ၣ် နဃ့ဝဲသ့ၣ်တၢ်မၤစၢၤဒီးအတကနၣ်ဃုာ်နၤဘၣ်. ဒီးဖဲနမိၢ်နပၢ်သံဝံၤအလီၢ်ခံအဝဲသ့ၣ်န့ၣ် ဟးသဒၣ်ကွံာ်နၤ, ဒီးတမၤစၢၤနၤတၢ်နီတမံၤဘၣ်န့ၣ်လီၤ. အခဲအံၤနကွၢ်စၢ်မးဒံး, ပျဲတုၤနတၢ်အိၣ်မူလဲၤထီၣ်လဲၤထီဒီးနအိၣ်ဒီးကျိၣ်စ့တထံၣ်ဃီန့ၣ်မၤသးယါလီၤ. လီၤဂာ်လၢအဝဲသ့ၣ်န့ၣ် ကဟဲရ့မုာ်လၢနၤ, ကဟဲဃ့ဝဲဒၣ်စ့လၢနအိၣ်, ဒီးနမ့ၢ်တဟ့ၣ်အီၤဒီးကအီၣ်ဟုၣ်တၢ်, ကဲဝဲဒၣ်ပှၤသ့ၣ်တဖၣ်လၢအဖးနးသ့ၣ်ညါလီၤ တဲဝဲဒၣ်. ဖဲအံၤစီၤပဒဲန့ၣ်တဲအီၤ, တဲယၤန့ၣ်ဘၣ်ဆိနီၤ, တဲယၤန့ၣ်ဘၣ်ဆိ, အဝဲသ့ၣ်န့ၣ်ကဲဝဲဒၣ်ပှၤယါန့ၣ်လီၤ. နကဘီဒ်လဲၣ်ဂ့ၤဒ်လဲၣ်ဂ့ၤ နကတဲဒ်လဲၣ်ဂ့ၤဒ်လဲၣ်ဂ့ၤ တဝၢ်လၢအနၢ်ဘၣ်နီၤ. အဃိန့ၣ် နကွၢ်ထွဲဝဲဒၣ်ကျိၣ်စ့သ့ၣ်တဖၣ်အံၤဂ့ၤနီၤ. ဝံၤဘျီန့ၣ် အဝဲနီၣ်ထီၣ်ဝဲဒၣ်အပနၢ်ဖါတဒုန့ၣ်ဒီးဟးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးဖဲတၢ်တနံၤန့ၣ် အဝဲဆ့ၣ်နီၤဝဲဒၣ်လၢဟံၣ်မဲာ်ညါဒီတနံၤကျၢၤဒီးအနီၢ်ကစၢ်န့ၣ် တအီၣ်မ့ၤအီထံဘၣ်နီၤ. ဘၣ်မနုၤဃိလဲၣ်န့ၣ် အဝဲနီၣ်ထီၣ်ဘၣ်အံၤဝဲဒၣ်လၢအဖံ, နီၣ်ထီၣ်ဘၣ်အံၤဝဲဒၣ်လၢအမိၢ်အပၢ်, ဒီးအဝဲသးသံဘၣ်အဝဲသ့ၣ်ဒိၣ်မးန့ၣ်လီၤနီၤ. ဒီးဆၢကတီၢ်ဖဲအဝဲဆ့ၣ်နီၤဆိကမိၣ်တၢ်အခါန့ၣ် အိၣ်အိၣ်မုၢ်ဂၤတဂၤလၢညါခါဟဲဃ့ဝဲဒၣ်တၢ်မၤစၢၤလၢအအိၣ်ဒီး က့ၤကွၢ်ထွဲဝဲဒၣ်အဖိမုၣ်တဂၤန့ၣ်န့ၣ်, အဖိမုၣ်သးဘိတဂၤဟဲဝဲဒၣ်လၢစီၤပဒဲအအိၣ်ဒီးစီၤပဒဲန့ၣ်ဖုးဘၣ်မၤအသးန့ၣ်လီၤနီၤ. စီၤပဒဲန့ၣ်စံးအီၤ, ဒီးဖိဒိၣ်မုၣ်, နတၢ်မၤတခိၣ်အံၤဒ်လဲၣ် အိၣ်နဟဲလၢတံၤအိၣ်ဒီး တၢ်လီၤတိၢ်လီၤဆီအိၣ်တမံၤမံၤဝဲနဒၣ်အံၤနီၤ. ဖဲန့ၣ် ပိာ်မုၣ်ဖိတဂၤဟဲချံးလီၤဝဲဒၣ်အခီၣ်လၢစီၤပဒဲမဲာ်ညါဒီး တဲဝဲဒၣ်စီၤပဒဲန့ၣ်လီၤ. ဖါတံၢ်ဧၢ, တၢ်ဘျုးဒိၣ်မးလီၤနီၤ. ဖဲတၢ်တနံၤန့ၣ် နမၤစၢၤယၤအဃိန့ၣ် ယအိၣ်ဆူၣ်ထီၣ်ဒီး ယထီၣ်ဘၣ်အံၤဝဲဒၣ်ကၠိဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်တနံၤန့ၣ် နမ့ၢ်တဟ့ၣ်လီၤဝဲဒၣ်စ့ဒီးယမိၢ်ဘၣ်ဒီး ယဆိကမိၣ်ဒုးဘၣ်သ့ၣ်သ့ၣ်ယသံသ့န့ၣ်လီၤနီၤ. ဖဲစီၤပဒဲန့ၣ်နီၣ်ထီၣ်ဘၣ်အံၤဝဲဒၣ်လံ. ဘၣ်တနံၤဖဲမုၢ်ဂၤတဂၤ ဟဲလၢအအိၣ်ဒီးဟဲဃ့ဝဲဒၣ်တၢ်မၤစၢၤ, ကဲဝဲဒၣ်မုၢ်ဂၤတဂၤဃီလၢအဝဲလဲၤဃ့ဝဲဒၣ်တၢ်မၤစၢၤဒီးမုၢ်ဂၤတဂၤအံၤတမၤစၢၤအီၤဘၣ်န့ၣ်လီၤနီၤ. အဃိန့ၣ်အဝဲတဲဝဲဒၣ်, ဖိဒိၣ်မုၣ်ဧၢ, ဖိဒိၣ်မုၣ်, တဘၣ်နီတမံၤဘၣ်, တလိၣ်ကိၢ်တဂ့ၤ, ဖါတံၢ်မ့ၢ်ထံၣ်ဝဲဒၣ်လၢနထီၣ်ဘၣ်ကၠိဂ့ၤဂ့ၤဘၣ်ဘၣ်, ဒီးနအိၣ်ဆူၣ်ထီၣ်န့ၣ်ဘၣ်လံနီၤ. က့ၤတဲနမိၢ်န့ၣ်, ဖါတံၢ်န့ၣ်ပျၢ်န့ၢ်နတၢ်ကမၣ်လံ. တလိၣ်ဆိကမိၣ်တၢ်အါတဂ့ၤ, ကွၢ်ထွဲနၤလၢအဂ့ၤကတၢၢ်န့ၣ်အီၤနီၤ. ဖဲန့ၣ်ဝံၤပိာ်မုၣ်ဖိဒီးက့ၤဝဲဒၣ်လၢအဟံၣ်န့ၣ်လီၤ. မ့မ့ၢ်လၢစီၤပဒဲန့ၣ် အဝဲလဲၤအီလုၢ်ထံအီလုၢ်နိဝံၤဟဲက့ၤဖီတၢ်ဒီး အီၣ်မ့ၤအီထံဝံၤဒီးက့ၤဝဲန့ၣ်လီၤဝဲဒၣ်လၢအလီၢ်မံခိၣ်ဒီးက့ၤမံဝဲဒၣ်န့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢအမုၢ်ဂၤဒီးအဖါတံၢ်ခံဂၤန့ၣ်ဒုး တနံၤညါအံၤလဲၤဒိဖဲဆူဒီးအီသံးမူးအဃိန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤလီၤဂာ်ဝဲဒၣ်လၢကပှံၢ်ထီၣ်တၢ်ဒီးအ့ၣ်လိာ်သးနၤဧၢနီၤ. ဒီးဆၢကတီၢ်ဖဲအဝဲသ့ၣ်ခံဂၤအံၤအ့ၣ်လိာ်သးအခါန့ၣ် အဝဲသ့ၣ်ခံဂၤနီၣ်ထီၣ်ဘၣ်ဝဲဒၣ်လၢအဖိဒိၣ်ခွါစီၤပဒဲန့ၣ်လီၤနီၤ. ဖဲန့ၣ်အခါ အဖါတံၢ်န့ၣ်တဲဝဲဒၣ်အမါန့ၣ်လီၤ. မုၢ်ပှၢ်ကၠံဧၢ, ဒီးနဆိကမိၣ်ဒ်လဲၣ်, တနၤညါအံၤနၤဒီးယၤခံဂၤပတဲလိာ်သးဝံၤလံတမ့ၢ်ဧါ, လၢပကလဲၤအီၣ်ဟုၣ်ဝဲဒၣ် နဖိဒိၣ်ခွါစီၤပဒဲအစ့ မ့တမ့ၢ်အတခီအပနၢ်ဖးဒိၣ်တဒုန့ၣ်လီၤ. ယဆိကမိၣ်ဒုး လၢညါတဘျီ ယလဲၤဝဲနုာ်လီၤဝဲဒၣ်လၢဟံၣ်ပူၤဒီး ယလဲၤဃုဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီး ယဟးဃုတဘၣ်ဘၣ်န့ၣ်လီၤ. ဒီးတဘျီညါအံၤ ပဃုဝဲဒၣ်ကျိၣ်စ့သ့ၣ်တဖၣ်န့ၣ် မ့ၢ်တဘၣ်ဘၣ်ဒီး ပအီၣ်ဟုၣ်ဝဲဒၣ်အပနၢ်ဖးတဒုန့ၣ်ဝံၤလီၤ. ဒီးအပနၢ်ဖးတဒု ပမ့ၢ်လဲၤဆါဒီးကန့ၢ်ဝဲဒၣ်စ့တဘျုးဘၣ်တဲဝဲ. ဒီးမ့မ့ၢ်လၢစီၤပဒဲးမုၣ်ဂၤဒီးတဲဝဲဒၣ်, အၢ မ့ၢ်ဒီး တနၤညါအံၤ ပဆိကမိၣ်ဒီး ပကလဲၤအီၣ်ဟုၣ်ဝဲဒၣ်စ့, ကရီလဲၤအီၣ်တဲဝဲဒၣ်, ခဲအံၤတၢ်ဆၢကတီၢ်ဘၣ်လံ. ဒီးဖဲန့ၣ်အဝဲသ့ၣ်ဒီမိၢ်ဝၤခံဂၤအံၤ ကၠီၤထီၣ်ဝဲဒၣ်ဒီဂၤဘ့ၣ်ဂၤဘ့ၣ်, ဒီးဖျီၣ်ဘၢထီၣ်ဝဲဒၣ် အခိၣ်ဒီးမဲာ်သၣ်သ့ၣ်တဖၣ်န့ၣ် လဲၤကၠီနီၤ. ဝံၤလီၤန့ၣ်လဲၤဝဲဒၣ်လၢစီၤပဒဲးဟံၣ်န့ၣ်လီၤ. မ့မ့ၢ်လၢစီၤပဒဲးဒီးတသ့ၣ်ညါတၢ်ခိၣ်တၢ်ခံနီတမံၤဘၣ်. မ့မ့ၢ်နခီမံနီၤအိၣ်ဝဲဒၣ်လၢအလီၢ်မံခိၣ်ဘှဲဘှဲန့ၣ်လီၤ. ဒီးဖဲအဝဲမံမးသးအခါန့ၣ် အမုၣ်ဂၤဒီးအဖါတံၢ်န့ၣ် ဟဲဝဲနုာ်လီၤခူသူၣ်ဝဲဒၣ်လၢဟံၣ်ပူၤဒီးဟဲဃုတၢ်န့ၣ်လီၤနီၤ. ဒီးဖဲအံၤအဝဲကဃုဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ဃုဝဲဒၣ်တဘၣ်ဘၣ်နၤဧၢ. ဒီးဆၢကတီၢ်ဖဲအဝဲသ့ၣ်ဃုဝဲဒၣ်အခါ လီၤဂာ်ဝဲဒၣ်လၢစီၤပဒဲးန့ၣ်ကနီၣ်သးနၤဧၢ. စီၤပဒဲးန့ၣ်နၢ်ဟူဝဲဒၣ်တၢ်ကလုၢ်သီၣ်လီၤတိၢ်လီၤဆီအဃိန့ၣ် အဝဲဂဲၤဆၢထၢၣ်ဝဲဒၣ်လၢလီၢ်မံခိၣ်ဒီးကလဲၤဝဲလီၤဝဲဒၣ်လၢဖၣ်ကပူၤန့ၣ်လီၤနီၤ. ဖဲန့ၣ်အခါ ဘၣ်ဝဲဒၣ်လၢအမုၣ်ဂၤဒီးအဖါတံၢ်န့ၣ် အိၣ်ဝဲဒၣ်လၢဖၣ်ကပူၤဒီးအဝဲသ့ၣ်န့ၣ် တအိၣ်လိာ်သးန့ၣ်လီၤနီၤ. ခီဖျိလၢအမုၣ်ဂၤဒီးအဖါတံၢ်န့ၣ် ဖျီၣ်ဝဲဒၣ်ခိၣ်ဖျီၣ်အဃိန့ၣ် စီၤပဒဲးန့ၣ်ကွၢ်နီၣ်အဝဲသ့ၣ်တဘၣ်ဘၣ်. ဘၣ်ဆၣ်ဒီးစီၤပဒဲးန့ၣ်သ့ၣ်ညါန့ၣ်လီၤနီၤ. ပှၤခံဂၤအံၤဒုးကဲဝဲဒၣ်အမုၣ်ဂၤဒီးအဖါတံၢ်န့ၣ်လီၤ. အဃိန့ၣ် အဝဲတဲဝဲဒၣ်, မုၢ်ဂၤတ့, နသုတလိၣ်ဖျီၣ်ဘၢနသုမဲာ်တဂ့ၤ, ယၤန့ၣ်ယသ့ၣ်ညါတကဲလၢာ်လံဘၣ်. လၢပှၤဟဲတဲယၤလၢနသုကဟဲအီၣ်ဟုၣ်ဝဲဒၣ်စ့လၢယဟံၣ်ပူၤ, နသုအီၣ်ဟုၣ်ယစ့မ့ၢ်တန့ၢ်ဘၣ်န့ၣ်, နသုကအီၣ်ဟုၣ်ဝဲဒၣ်ယပနၢ်ဖးဖးဒိၣ်တဒုန့ၣ်လီၤနီၤ. မ့မ့ၢ်လၢအတံၤန့ၣ် ပျဲတုၤနၢ်ဟူဝဲဒၣ်ယဲထံဃီန့ၣ်, ဆိကမိၣ်ဒၣ်အ့ဟ့, ပှၤတဂၤအံၤသ့ၣ်ညါဝဲဒၣ်ဒ်လဲၣ်, တၢ်မၤတခိၣ်ဒုးတပ့ၢ်ဘၣ်တပ့ၢ်ဘၣ်နီၤ. အဃိန့ၣ် အဝဲတဲဝဲဒၣ်မုၢ်ဝါကၠံ, နဖိဒိၣ်ခွါတဂၤအံၤသ့ၣ်ညါဝဲဒၣ်လၢနၤဒီးယၤန့ၣ်, ပကဲဝဲဒၣ် အမုၢ်ဂၤအဖါတံၢ်ဒီးပဟဲအီၣ်ဟုၣ်တၢ်လၢဟံၣ်ပူၤန့ၣ်လီၤ. အမ့ၢ်လဲၤတဲဝဲဒၣ်လၢသဝီသးပှၢ်ဒီး နၤဒီးယၤခံဂၤပတၢ်ကီတၢ်ခဲဘၣ်လံ. အဃိန့ၣ် ပကမၤဒ်လဲၣ်နီၤ ဆိကမိၣ်ဒၣ်. မ့မ့ၢ်လၢအမါတဂၤအံၤတဲသ့ၣ်ညါမၤဘၣ်, ပက့ၤအီၣ်ပက့ၤစံၣ်ဝံၤလီၤတဲဝဲ. ဘၣ်ဆၣ်ဒီး စီၤပဒဲးအဖါတံၢ်တဂၤအံၤတက့ၤစံၣ်ဘၣ်နီၤ. မ့မ့ၢ်တခီအဝဲဟဲဝဲဒၣ်လၢစီၤပဒဲးအအိၣ်ဒီး အဝဲအိးထီၣ်ဝဲဒၣ်မဲာ်သၣ်ထံဃီန့ၣ်တဲဝဲဒၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ နကွၢ်နီၣ်ဝဲဘၣ်ဒံးအဃိန့ၣ် ပမၤတဘၣ်ဘၣ်. အဝဲဟံးထီၣ်ဝဲဒၣ်ဒီတဘ့ၣ်န့ၣ်ဒီးဆဲးဝဲဒၣ်စီၤပဒဲးသးနၢ်ပှၢ်န့ၣ်လီၤနီၤ. ဖဲန့ၣ်အခါမ့မ့ၢ်လၢစီၤပဒဲးအမုၢ်ဂၤဒီးဖုးဘၣ်မၤသးအဃိန့ၣ် ကရီဟဲစံၣ်အီၤဝဲဒီးတဲဝဲဒၣ်အဝၤန့ၣ်လီၤနီၤ. ဒီးဖုပှၢ်ကၠံ နမၤယဲအံၤဘၣ်လဲၣ်, တၢ်အံၤကဲဝဲဒၣ်ယဖိဒိၣ်ခွါနီၤ. ပှၤမ့မ့ၢ်လၢအဝၤတဂၤအံၤဒ်တရၣ်, ဒီးနဖိဒိၣ်ခွါနဖိဒိၣ်ခွါတသ့ၣ်ညါဘၣ်. ခဲအံၤသ့ၣ်ညါဝဲဒၣ်လၢပဟဲအီၣ်ဟုၣ်တၢ်လၢဟံၣ်ပူၤအဃိန့ၣ် နတပျံၤအီၤ. အမ့ၢ်လဲၤတဲဝဲဒၣ်သဝီသးပှၢ်န့ၣ် ပကဘၣ်လဲၤအိၣ်လၢဃိာ်ပူၤန့ၣ်လီၤနီၤ. ဖဲန့ၣ်အခါအဝဲသ့ၣ်ဒီမိၢ်ဝၤခံဂၤအ့ၣ်လိာ်သးန့ၣ်လီၤ. မ့မ့ၢ်လၢစီၤပဒဲးဒီးကွၢ်ထီၣ်ဝဲဒၣ်အမုၢ်ဂၤမဲာ်ဒီး စံးဝဲဒၣ်အမုၢ်ဂၤန့ၣ်လီၤ. မုၢ်ဂၤဧၢ, ဘၣ်မနုၤဃိလဲၣ်, ဘၣ်မနုၤဃိနသုဘၣ်မၤယဲအံၤလဲၣ်. နသုခံဂၤအံၤသူၣ်ဖးအၢသးဖးအၢလၢယဖီခိၣ်ညါ, လၢညါတဘျီနဟဲဃ့လိာ်ယစ့ဒီး နတဲလၢနကလဲၤပှ့ၤဝဲဒၣ်တၢ်လီၢ်တၢ်ကျဲ, ဒီးတၢ်လီၢ်တၢ်ကျဲတခါန့ၣ် နကသူၣ်အီၣ်ဘုသူၣ်အီၣ်ဟုဒီးနကမၤအီၣ်မၤအီၣ်တၢ်န့ၣ်လီၤ. ဒီးယဆိကမိၣ်လၢယကပှ့ၤန့ၢ်နၤန့ၣ်လီၤ. ဘၣ်ဆၣ်ဒီး ယသ့ၣ်ညါဝဲဒၣ်လၢနဝၤတဂၤအံၤဒိဖဲဒီး အီသံးဒီးအကမၣ်အိၣ်ဝဲဒၣ်ဒီဒူၣ်ဒီထၢအဃိန့ၣ်, ယမ့ၢ်ပှ့ၤသနာ်က့အံၤန့ၣ် တကဲဘျုးကဲဖှိၣ်လၢနဂီၢ်ဘၣ်. ဒီးအခဲအံၤနကွၢ်စၢ်မးဒံး, နသုဒီမိၢ်ဝၤခံဂၤအံၤ ဘၣ်မနုၤဃိနသုဘၣ်သူၣ်အၢသးအၢလၢယဖီခိၣ်တဘၢဘၢအံၤညါလဲၣ်နီၤ. အဝဲတဲတခီခီဟီၣ်တခီခီန့ၣ်လီၤ. ဒီးမ့မ့ၢ်လၢအမုၢ်ဂၤဒီး အနီၢ်ကစၢ်စ့ၢ်ကီးပာ်သူၣ်ပာ်သးတဘၣ်အံၤဘၣ်, ဒီးသ့ၣ်ညါဝဲဒၣ်လၢအဖိဒိၣ်ခွါတဂၤအံၤအနီၢ်ကီၢ်န့ၣ် အဲၣ်အီၤကွံအီၤဒိၣ်မးန့ၣ်လီၤနီၤ. တပာ်ဒ့ၣ်ပာ်ကမၣ်အီၤနီတဘျီဘၣ်. ပျဲတုၤအဝၤတဂၤအံၤဆဲးဝဲဒၣ်သးနၢပှၢ်ဒီးဒီယဲတထံၣ်ဃီန့ၣ်, ဖဲအံၤအဝဲသ့ၣ်ဒီမိၢ်ဝၤခံဂၤမၤတဘၣ်နီတကၠိၢ်ဘၣ်အဃိန့ၣ် အဝၤန့ၣ်တဲဝဲဒၣ်, မၤမ့ၢ်ချ့မုၢ်ပှၢ်ကၠံ, စံၣ်အီၤစံၣ်အီၤ, ပမ့ၢ်အိၣ်ဖဲအံၤခဲ ပှၤမ့ၢ်နၢ်ဟူဝဲဒၣ်ပကလုၢ်ဒီး ပှၤမ့ၢ်ဟဲထံၣ်ဝဲဒၣ်ပှၤန့ၣ် ပှၤကဖီၣ်ပှၤန့ၣ်လီၤနီၤ. အဃိန့ၣ် အဝဲတွံၢ်န့ၢ်ဆူၣ်ဝဲဒၣ် စီၤပဒဲးမုၢ်ဂၤဒီးအဝဲသ့ၣ်က့ၤစံၣ်ဝဲဒၣ်လၢအဟံၣ်န့ၣ်လီၤ. မ့မ့ၢ်လၢစီၤပဒဲးန့ၣ် အဝဲဖီၣ်လီၤဝဲဒၣ်ဒီးသးနၢပှၢ်ထံဃီန့ၣ်, ဆိကမိၣ်ဝဲဒၣ်လၢကလဲၤစံၣ်ဝဲဒၣ်လၢဖိသၣ်ပိာ်ခွါတဂၤန့ၣ်အအိၣ်န့ၣ်လီၤနီၤ. ဘၣ်ဆၣ်ဒီးအသဝီတၢ်ဘၢၣ်စၢၤန့ၣ်အိၣ်ဝဲဒၣ်ဖးယံာ်ညါန့ၣ်လီၤ. ဒီးဖဲအဝဲလဲၤအခါန့ၣ် အနီၢ်ကစၢ်န့ၣ်လီၤဃံၤဝဲဒၣ်လၢကျဲတီၤန့ၣ်နီၤ. ဖဲန့ၣ်အခါကသါတသ့အါလၢၤဘၣ်. အနီၢ်ကစၢ်န့ၣ်ဂုာ်ကျဲးစၢးမၤဃးတၢ်ကွ့ၢ်ကွ့ၢ်န့ၣ်လီၤနီၤ. ဒီးမ့မ့ၢ်လၢအခိၣ်နူာ်ပူၤလၢအသူၣ်ကံၢ်ပူၤသးကံၢ်ပူၤဒီး အဝဲနီၣ်ထီၣ်ဘၣ်က့ၤဝဲဒၣ်လၢအမိၢ်ဒီးအပၢ်ဒီးအဖံန့ၣ်လီၤ. ဒီးတဲဝဲဒၣ်လၢအသးပူၤန့ၣ်လီၤ. မိၢ်ဧၢ ပၢ်ဧၢ, မၤစၢၤယၤအံၤ, ဖံဧၢ ဝံသးစူၤ မၤစၢၤယၤအံၤ, ခဲအံၤယကသါတသ့အါလၢၤဘၣ်နီၤ. ဒီးအဝဲဆိကမိၣ်ဝဲဒၣ်လၢ ကလဲၤဘၢဘၢဝဲဒၣ် ဖိသၣ်ပိာ်ခွါဖိတဂၤလၢအဝဲမၤစၢၤဝဲဒၣ်န့ၣ်လီၤနီၤ. ဘၣ်ဆၣ်ဒီးဖဲအံၤ အနီၢ်ကစၢ်န့ၣ်လဲၤဝဲဒၣ်တတုၤဒီး အသးသမူန့ၣ်ဟးထီၣ်ကွံာ်ဝဲဒၣ်ဒီးလီၤဃံၤဝဲဒၣ်လၢတၢ်ပျီကပၤန့ၣ်ဒီးသံဝဲဒၣ်ဖဲန့ၣ်လီၤနီၤ. ဒီးလၢခံတနံၤဂီၤခီဂီၤဂီၤ, ဆၢကတီၢ်ဖဲပှၤသဝီဖိသ့ၣ်တဖၣ်န့ၣ် လဲၤဖံးတၢ်မၤတၢ်အခါန့ၣ်, အဝဲသ့ၣ်ထံၣ်ဝဲဒၣ်လၢစံာ်ပျီကပၤပှၤတဂၤမံနီၤအိၣ်ဝဲဒၣ်ဃိဒိၣ်န့ၣ်လီၤနီၤ. ဒီးဖဲအဝဲသ့ၣ်လဲၤကွၢ်ဝဲဒၣ်အခါန့ၣ်, အဝဲသ့ၣ်သ့ၣ်ညါဝဲဒၣ်လံ ပှၤတဂၤအံၤကဲဝဲဒၣ် စီၤပဒဲန့ၣ်လီၤ. ဒီးခဲအံၤတကသါလၢၤဘၣ် ဒီးသံလံန့ၣ်လီၤနီၤ. အဃိန့ၣ် အဝဲသ့ၣ်န့ၣ် ဟဲက့ၤကၠီၤဝဲဒၣ်စီၤပဒဲလၢစီၤပဒဲအဟံၣ်န့ၣ်လီၤ. ပျဲတုၤဖိသၣ်ပိာ်ခွါဖိတဂၤန့ၣ်ဒီး ပှၤတဂၤလၢကွၢ်ထွဲအီၤန့ၣ် နၢ်ဟူဝဲဒၣ်တၢ်ကစီၣ်ထံဃီန့ၣ်, အဝဲသ့ၣ်န့ၣ် ကရီဟဲဝဲဒၣ်လၢစီၤပဒဲအဟံၣ်ဒီးထံၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးဖဲန့ၣ်အခါ အဝဲသ့ၣ်သ့ၣ်ညါဝဲဒၣ်လံ စီၤပဒဲန့ၣ် အသးသမူတအိၣ်လၢၤဘၣ် ဒီးသံဝဲဒၣ်န့ၣ်လီၤ. ဖဲမနၤဂ့ၤဘၣ်သ့ၣ်သ့ၣ် ပှၤဟဲအီၣ်ဟုၣ်ဒၣ်လၢဟံၣ်ပူၤဒီး ပှၤဆဲးအီၤဒီးဒီန့ၣ်လီၤ. ဒီးပှၤတဂၤလၢဆဲးအီၤန့ၣ် တမ့ၢ်ဝဲဒၣ်ပှၤဂုၤပှၤဂၤဘၣ် ကဲဝဲဒၣ်အဖါတံၢ်န့ၣ်လီၤနီၤ. ဒီးဖဲန့ၣ်အခါ ပှၤသဝီဖိသ့ၣ်တဖၣ်န့ၣ်ဒုး တသ့ၣ်ညါတၢ်ခိတၢ်ခံနီတဂၤဘၣ်. ဒီးပှၤတဂၤလၢသ့ၣ်ညါဝဲဒၣ်န့ၣ် ကဲဝဲဒၣ်ပှၤတဂၤလၢဟဲတဲပၠးအီၤတၢ်ကစီၣ်တခါန့ၣ်လီၤနီၤ. ဒီးမ့မ့ၢ်လၢ ပိာ်မုၣ်တဂၤလၢကွၢ်ထွဲက့ၤဝဲဒၣ်ဖိသၣ်ပိာ်ခွါတဂၤအံၤဒုး ထံၣ်ဝဲဒၣ်လၢစီၤပဒဲန့ၣ် ဘၣ်သံဝဲဒၣ်ယဲထံဃီန့ၣ် အနီၢ်ကစၢ်န့ၣ် သူၣ်တမုာ်သးတမုာ်နီတစဲးဘၣ်ဒီး အဝဲသ့ၣ်ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤနီၤ. ဒီးလၢခံကတၢၢ် အဝဲသ့ၣ်န့ၣ် မၤဘူၣ်မၤဘါထီၣ်အံၤဝဲဒၣ်စီၤပဒဲအတၢ်စးမူးမူးနီၢ်နီၢ်ဒီးလဲၤခူၣ်လီၤလၢစီၤပဒဲန့ၣ် လဲၤခူၣ်လီၤဝဲဒၣ်အဖံအပူၤအကပၤန့ၣ်လီၤနီၤ. ဒီးပူတယုၢ်ဒုးကတၢၢ်ကွံာ်ဒၣ်ဖဲအံၤန့ၣ်လီၤ. မၤသးဒ်လဲၣ် ကနၣ်မုာ်ယဲဧါ, ကနၣ်မ့ၢ်မုာ်သးပ့ၤနီၣ်ဟ့ၣ်ဂံၢ်ဘါယၤတဂၤတlike တဂၤတshare တဂၤတcommentဘၣ်ဆိနီၤ.